ဘိယွၤဘျုးဖှိၣ် လၢဆိၣ်ဂ့ၤပှၤ ဒီးဟ့ၣ်ကဒီးပှၤမုၢ်ဂီၤဃံလၤ တၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤ ဒ်သိးပကဟဲဒီးရ့လိာ်ဘၣ်ပသးဒီးအီၤအဃိန့ၣ်လီၤ. ဒီးတၢ်ဆိကတၢၢ် ပကဆၢဂ့ၤသကိးကစၢ်ယ့ၣ်ၡူးခရံာ် လၢနံၤလၢအဂ့ၤ လီၤကစၢ်ယ့ၣ်ၡူးခရံာ် မ့ၢ်ဝံၤဒီးပဆၢဂ့ၤလိာ်သကိးပသးစ့ၢ်ကီးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, တၢ်ဘျုး. ဒ်န့ၣ်အသိး ပဝဲလၢအိၣ်လၢသရိာ်ပူၤမ့ၢ်ဂ့ၤ, ပဝဲလၢအိၣ်လၢ Zoom မ့ၢ်ဂ့ၤ, တကးဒံးဘၣ် ပဝဲလၢအိၣ်လၢ YouTube ဒီးပဝဲလၢအိၣ်လၢ Facebook Live Stream သ့ၣ်တဖၣ်ကိးဂၤဒဲး, ဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပဝဲလၢအိၣ်လၢကီၢ်ချၢဒီးကီၢ်ဆၢသ့ၣ်တဖၣ်အဂီၢ်, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤကိးဂၤဒဲးစ့ၢ်ကီးန့ၣ်လီၤ. ဒီးတဘျီဃီ ယအဲၣ်ဒိးဆၢဂ့ၤစ့ၢ်ကီး ယွၤပှၤဂီၢ်မုၢ်ကိးဂၤဒဲးလၢ မုၢ်တနံၤညါအံၤ ပတၢ်အိၣ်မူပူၤ ပကဒိးန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါ, ယွၤကဆိၣ်ဂ့ၤက့ၤသု, ဒီးယွၤကလဲၤတၢ်ဒီးသု, သုကဒိးန့ၢ်ဘၣ်သးတၢ်မုာ်တၢ်ခုၣ်, သးတၢ်ဃူတၢ်ဖိး, ဒီးတၢ်မၤနၢၤ ဟဲခီဖျိလၢကစၢ်သးဘိယွၤ မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ခဲအံၤယကဖးဒိကနၣ်လံာ်စီဆှံတဆၢမ့ၢ်ဝံၤဒီး အိးထီၣ်တၢ်ဘါစ့ၢ်ကီးန့ၣ်လီၤ. တၢကွဲးနီၣ်တၢ် ဆၢဒိၣ် 25 ဒီးဆူညါ, အဂ့ၢ်ဒ်အံၤ, ယွၤမ့ၢ်တၢ်အဒိၣ်, ဒီးတၢ်စံးထီၣ်ပတြၢၤအလီၢ်, ဒီးပှၤပျံၤတၢ်အလီၢ်ဒိၣ်န့ၢ်ကစၢ်ခဲလၢာ်တက့ၢ်လီၤ. ဟ့ၣ်တၢ်လၢယွၤ, ပှၤဂီၢ်မုၢ်အဒူၣ်သ့ၣ်ဧၢ, ဟ့ၣ်တၢ်လၤကပီၤဒီးတၢ်ဂံၢ်တၢ်ဘါလၢယွၤတက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မး လၢနဆိၣ်ဂ့ၤပှၤအဃိ ဒီတနၤညါပမံဘၣ်မုာ်ခုၣ်ခုၣ်, ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ်ဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပဒိးန့ၢ်ဘၣ် တၢ်မူအသါလၢနဟ့ၣ်ပှၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤပှၤလၢမုၢ်တဂီၤညါအံၤ, ဟဲလီၤအိၣ်ဒီးပှၤ လၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤက့ၤစ့ၢ်ကီး သရၣ်မုၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ကစၢ်သးဘိယွၤကကတိၤတၢ်ဒီးအီၤ, ဒ်န့ၣ်အသိး ဆိၣ်ဂ့ၤသးကညီၤက့ၤယွၤပှၤဂီၢ်မုၢ်ကိးဂၤဒဲး, ကတိၤတၢ်ဒီးပှၤခီဖျိလၢနကလုၢ်ကထါ, ဒီးပကဒိးန့ၢ်ဘၣ်စ့ၢ်ကီးသးဂံၢ်ဘါ နီၢ်ခိဂံၢ်ဘါလၢပှဲၤ, ဒ်န့ၣ်အသိး ဆိၣ်ဂ့ၤသးကညီၤက့ၤတၢ်ထုကဖၣ် လၢမုၢ်တဂီၤညါအံၤကသီၣ်ထီၣ် သးမုၣ်စီဆှံကမၤတၢ် ဒီးတကးဒံးဘၣ်အမဲာ်ညါ တၢ်ထုကဖၣ်ကမ့ၢ်တၢ်ထုကဖၣ်လၢဘၣ်နသး ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤက့ၤစ့ၢ်ကီး စဲးဖီကဟၣ်တၢ်ပီးတၢ်လီလၢ ပကသူအီၤလၢမုၢ်တဂီၤညါအံၤ, ဃုာ်ဒီး သရၣ်သရၣ်မုၣ်သ့ၣ်တဖၣ်လၢကဖီၣ်စဲးဖီကဟၣ်မ့ၢ်ဂ့ၤ, ဖီၣ် camera မ့ၢ်ဂ့ၤ, ဒီးပဖံဖံလၢကဒ့န့ၢ်ပှၤတၢ်မ့ၢ်ဂ့ၤ, ဒီးသရၣ်လၢကဆှၢပှၤလၢတၢ်သးဝံၣ်မ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢထါဖျၢၣ်လၢကသီၣ်ထီၣ်လၢမုၢ်တဂီၤညါအံၤ, ကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်, ဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဂၤဒဲး လၢတၢ်လီၢ်တပူၤလၢ်လၢ်, လၢတၢ်ဟဲဒီးရ့လိာ်သးဒီးကစၢ်သးဘိယွၤလၢမုၢ်တဂီၤညါအံၤ, ကစၢ်သးဘိယွၤကမၤတၢ်လၢပပူၤကိးဂၤဒဲး, ဒီးကကဲထီၣ်စ့ၢ်ကီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပဂီၢ်, ဒီးဆိၣ်ဂ့ၤက့ၤပှၤ အိၣ်ဒီးပှၤပၢဒီးပၢၤပှၤ လၢမုၢ်တဂီၤညါအံၤ လၢခရံာ်မံၤဃိပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤ တၢ်သးဝံၣ်ကမ့ၢ်ဝဲ ထါသီ 15 မုၢ်နၤ, ထါသီ 15 မုၢ်နၤ, ဒီးပသရၣ်စီဆှံလီနီၢ်ကစၢ်ဒၣ်ဝဲကဆှၢပှၤလၢတၢ်သးဝံၣ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤ ပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပသရၣ်လၢဆှၢပှၤလၢတၢ်သးဝံၣ်စ့ၢ်ကီးန့ၣ်လီၤ. ခဲအံၤဖးဒိကနၣ်လံာ်စီဆှံခံတီၤ ဒ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါဃုထၢဃာ်ဝဲအသိးစ့ၢ်ကီးန့ၣ်လီၤ. ဖျါဖဲဝံယံးရမံယၤအဆၢဒိၣ် 9 အဆၢဖိ 24, ဝံယံးရမံယၤအဆၢဒိၣ် 9 အဆၢဖိ 24, မ့မ့ၢ်ပှၤလၢအစံးထီၣ်ပတြၢၤလီၤအသးန့ၣ်, မ်အစံးထီၣ်ပတြၢၤလီၤအသးလၢအအံၤအဃိ, လၢအနၢ်ပၢၢ်ဒီးသ့ၣ်ညါယၤလၢယမ့ၢ်ယွၤလၢအမၤတၢ်ဘျုးတၢ်ဖှိၣ်, ဒီးတၢ်စံၣ်ညီၣ်တီ, ဒီးတၢ်တီတၢ်လိၤလၢဟီၣ်ခိၣ်ချၢန့ၣ်တက့ၢ်. အဂ့ၢ်ဒ်အံၤ, ဘၣ်ယသးတၢ်န့ၣ်တဖၣ်လီၤ. ယွၤစံးဝဲဒၣ် ကဖးက့ၤအသီတဝီ, မ့မ့ၢ်ပှၤလၢအစံးထီၣ်ပတြၢၤလီၤအသးန့ၣ်, မ်အစံးထီၣ်ပတြၢၤလီၤအသးလၢအအံၤအဃိ, လၢအနၢ်ပၢၢ်ဒီးသ့ၣ်ညါယၤလၢယမ့ၢ်ယွၤလၢအမၤတၢ်ဘျုးတၢ်ဖှိၣ်, ဒီးတၢ်စံၣ်ညီၣ်တီ, ဒီးတၢ်တီတၢ်လိၤလၢဟီၣ်ခိၣ်ချၢန့ၣ်တက့ၢ်. အဂ့ၢ်ဒ်အံၤ, ဘၣ်ယသးလၢတၢ်န့ၣ်တဖၣ်လီၤ. ယွၤစံးဝဲဒၣ်. ဒီးခံတီၤတတီၤ, ခံတီၤတတီၤ ဖျါဖဲ 2 သ့းစၤနံ အဆၢဒိၣ် 5 အဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤ လၢသုဂီၢ်လီၤ. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ဒီးခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်စ့ဒိၣ်ထူစုပူၤ လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပှၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤဒိၣ်မးလၢအဆိၣ်ဂ့ၤပှၤ, ဒီးပဒိးန့ၢ်ဘၣ်ကဒီးမုၢ်ဂီၤဃံလၤတဂီၤ, ဒီးပစးထီၣ်ဘၣ်အီၤလၢတၢ်ဘူၣ်တၢ်ဘါ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိသတးန့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒ်န့ၣ်အသိးပဆၢဂ့ၤဆၢဝါဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ် လၢ YouTube live stream, Facebook ကိးဒံနီၢ်ဂၤဒဲး, တနီၤကမ့ၢ်ဝဲဒၣ်ဟါလၢအဂ့ၤ, တနီၤကမ့ၢ်ဝဲဒၣ်နံၤလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တဂီၤညါအံၤ ပပှၤပၢၤလီၢ်ဆ့ၣ်နီၤဖးထီၣ်ဝဲဒၣ် လံာ်စီဆှံခံတီၤလၢအမ့ၢ်ဝဲဒၣ် ဝံယံးရမံယၤ အဆၢဒိၣ် 9 အဆၢဖိ 24 ဒီး 1 သ့းစၤလနံ အဆၢဒိၣ် 5 အဆၢဖိ 18 န့ၣ် သိၣ်လိပှၤလၢပကသ့ထံၣ်န့ၢ်က့ၤယွၤအဘျုးအဖှိၣ်လၢအဘၣ်ပှၤလၢပတၢ်အိၣ်မူန့ၣ်လီၤ. တဘျီန့ၣ် ယနၢ်ဟူဝဲဒၣ် သရၣ်တဂၤဟ့ၣ်တၢ်ကစီၣ်လီၤ တဲဝဲဒၣ် ဟ့ၣ်ဝဲတၢ်ဒိဖိတခါ တဲဒၣ် တဘျီန့ၣ်ဒီး ပှၤတဂၤန့ၣ် မံမီၢ်တၢ်, ဒီးမံမီၢ်တၢ်လီၤဒီး အဝဲလဲၤတုၤဝဲဒၣ်ဆူမူခိၣ်အဘီမုၢ်, ဒီးဖဲန့ၣ်န့ၣ် ပှၤဟးဆှဲအီၤတဂၤ, ပှၤဟးဆှဲအီၤလၢတၢ်လီၢ်တတီၤတတီၤ, ဒီးအဝဲထံၣ်ဝဲဒၣ်ပှၤခံဂၤ, တဂၤန့ၣ် မၤပသ့စရီစဖီဒီးအတၢ်မၤအါပသ့ဝဲဒၣ်လီၤ. အိၣ်ဘှံးအိၣ်သါဝဲဒၣ်တချုးဘၣ်, ဘၣ်ဆၣ်တဂၤန့ၣ် ဆ့ၣ်နီၤလၢအလီၢ်ဒီးမံခ့ဘၣ်အသးလီၤ. ဒီးဖဲန့ၣ်န့ၣ် အဝဲသံကွၢ်ဝဲဒၣ်, သးဟဲတုၤလၢတၢ်လီၢ်တတီၤအံၤဒီး သးထံၣ်ပှၤလၢအဖံးမၤတၢ် တနီၤန့ၣ်မၤပသ့ဒၣ်လီၤ, တနီၤန့ၣ်အိၣ်မံဆူၣ်မံခ့ဘၣ်မလဲၣ်. ဒီးဖဲန့ၣ်န့ၣ် ပှၤလၢဟးဆှဲအီၤတဂၤန့ၣ်တဲဝဲဒၣ်ဒီး ပှၤလၢအတၢ်မၤအါတဂၤန့ၣ်ဒီး အဝဲဒိကနၣ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် တၢ်ဃ့ထီၣ်တၢ်တခါတခါဒီး ဘၣ်ကွဲးနီၣ်ကွဲးဃါဝဲဒၣ် ကွဲးနီၣ်ကွဲးနီၣ်ကွဲးနီၣ်ကွဲးဃါဒီး အဝဲတုၤဒၣ်လဲာ်လၢ တၢ်ဖံးတၢ်မၤအါ အိၣ်ဘှံးဝဲဒၣ်တချုးတဒါဘၣ်. ဘၣ်ဆၣ်မ့မ့ၢ်လၢမံဆူၣ်မံခ့ဂၤန့ၣ် အဝဲကဒီးန့ၣ် ခိးဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် အတၢ်စံးဘျုးစံးထီၣ်ပတြၢၤက့ၤယွၤ. ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တုၤဒၣ်လဲာ်လၢ စံးဘျုးစံးထီၣ်ပတြၢၤယွၤန့ၣ် စှၤဝဲဒၣ်တုၤဒၣ်လဲာ်လၢပှၤလၢအကွဲးနီၣ်တၢ်တဂၤန့ၣ် မံဆူၣ်မံခ့ဘၣ်သးန့ၣ်လီၤ. မ့ၢ်ဝဲဒၣ်တၢ်ဂ့ၢ်ဖိတခါ လၢပကြၢးဆိကမိၣ်န့ၣ်လီၤ. လၢပတၢ်အိၣ်မူပူၤန့ၣ် ကစၢ်ယွၤဆိၣ်ဂ့ၤပှၤ, ဘၣ်ဆၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပအိၣ်ဒီးတၢ်ကအုကစွါ ပအိၣ်ထီဘိန့ၣ် ပကွၢ်တၢ်လၢပဂီၢ်ဒီးပဃ့လီၤ. လၢပကစံးဘျုးစံးထီၣ်ပတြၢၤကစၢ်ယွၤန့ၣ် မ့ၢ်တၢ်လၢ စံးဝဲစှၤဝဲဒၣ်ဒိၣ်မး ဒ်တၢ်ဒိဖိတခါလၢပှၤလၢအကွဲးနီၣ်တၢ်တဂၤမံခ့ဘၣ်သး. အဃိသတးန့ၣ် တဂီၤညါအံၤ ပကမၤလိသကိးတၢ်ဂ့ၢ်လၢအစံးဘၣ်ပှၤ တၢ်ထံၣ်န့ၢ်က့ၤယွၤအဘျုး, တၢ်ထံၣ်န့ၢ်က့ၤယွၤအဘျုး လၢတၢ်ထံၣ်န့ၢ်က့ၤယွၤအဘျုးန့ၣ် တၢတဘီန့ၣ် ပကမၤလိသကိးတၢ်ဂ့ၢ်လၢစံးဘၣ်ပှၤလၢ နၢ်ပၢၢ်ဒီးသ့ၣ်ညါယွၤမ့ၢ်ပတၢ်ဘၣ်တ့ကစၢ်န့ၣ်တက့ၢ်. နၢ်ပၢၢ်ဒီးသ့ၣ်ညါယွၤမ့ၢ်ပတၢ်ဘၣ်တ့ကစၢ်န့ၣ်တက့ၢ်. ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 1 အဆၢဖိ 27 န့ၣ် ပကထံၣ်ဘၣ်ဝဲဒၣ်လၢကစၢ်ယွၤန့ၣ်တ့လီၤဝဲဒၣ်ပှၤကညီ ဒ်အက့ၢ်အဂီၤအသိးန့ၣ်လီၤ. ဒ်န့ၣ်အသိးကစၢ်ယွၤန့ၣ်တ့လီၤစ့ၢ်ကီးဝဲဒၣ် တၢ်ဘၣ်တ့ခဲလၢာ်စ့ၢ်ကီးန့ၣ်လီၤ. လၢပတၢ်ဟဲတုၤလၢဟီၣ်ခိၣ်ချၢအံၤန့ၣ် တမ့ၢ်ဝဲဒၣ်တၢ်ဘၣ်ဆၢဘၣ်တီၢ်ဘၣ်. မ့မ့ၢ်တခီန့ၣ် ကစၢ်ယွၤအိၣ်ဒီးအတၢ်တိာ်ပာ်လၢလၢပှဲၤပှဲၤလၢပဂီၢ်န့ၣ်လီၤ. အလီၢ်အိၣ်လၢပကဘၣ်သ့ၣ်ညါပတၢ်မ့ၢ်တၢ် ဒီးပကဘၣ်ပလုၢ်ပပှ့ၤလၢကစၢ်ယွၤအဂီၢ်န့ၣ်လီၤ. ပမ့ၢ်ကွၢ်ဖဲထါစံးထီၣ်ပတြၢၤ 139 အဆၢဖိ 1 တုၤလၢ 24 န့ၣ် ပှၤကွဲးထါ အဝဲပာ်ဖျါထီၣ်စ့ၢ်ကီးဝဲဒၣ်လၢကစၢ်ယွၤသ့ၣ်ညါဝဲဒၣ် ပတၢ်ဆ့ၣ်နီၤဆၢထၢၣ် ပတၢ်ဆိကမိၣ်ခဲလၢာ်န့ၣ်လီၤ. စးထီၣ်လၢပအိၣ်လၢပမိၢ်အဟၢဖၢပူၤလံၤလံၤဒၣ်လဲာ်န့ၣ် ကစၢ်ယွၤန့ၣ်သ့ၣ်ညါဆိပာ်ဝဲဒၣ် ပဂ့ၢ်ပကျိၤသ့ၣ်တဖၣ်န့ၣ်လီၤ. ယဖးဘၣ်ဝဲဒၣ်တၢ်ဒိဖိတခါ Bill Gloria Gaither အဝဲန့ၣ် မ့ၢ်ဝဲဒၣ်ပှၤကွဲးဝဲဒၣ်တၢ်သးဝံၣ်လၢဘၣ်ထွဲဒီးသူၣ်ဝံၣ်သးကျိၤတကပၤန့ၣ်လီၤ. အဝဲန့ၣ် နီၢ်ဒီမါဝၤခံဂၤန့ၣ် အဝဲမုၢ်လၢ်ဝဲဒၣ်လၢကမၤန့ၢ်ဝဲဒၣ်ဖိဝဲၢ်ကိတဂၤန့ၣ်လီၤ. ဖဲန့ၣ်န့ၣ် မုၢ်တနံၤန့ၣ် အဝဲသ့ၣ်ဘၣ်လဲၤခီဖျိဝဲဒၣ်တၢ်ကီတၢ်ခဲဖးဒိၣ်တခါလၢ အလီၤဘၣ်ယိၣ်လၢ ခီဖျိလၢ Bill Glory န့ၣ် အဝဲမၤန့ၢ်ဝဲဒၣ်တၢ်ဆူးတၢ်ဆါဖးဒိၣ်န့ၣ်လီၤ. ဖဲန့ၣ်န့ၣ် အဝဲ ဘၣ်တၢ်ဒုၣ်ဒွဲၣ်စ့ၢ်ကီးလၢအဝဲတၢ်သးဝံၣ်လၢအကွဲးဝဲသ့ၣ်တဖၣ်န့ၣ် တမ့ၢ် တတုၤထီၣ်ထီၣ်ဘးလၢသူၣ်ဂ့ၢ်သးကျိၤနီၢ်နီၢ်ဘၣ်န့ၣ်လီၤ. ဒီးတချုးလၢနံၣ်ထီၣ်သီတနံၤန့ၣ် အဝဲန့ၣ် Bill Glory န့ၣ် အဝဲကွဲးဝဲလံာ်ဒီး စံးဝဲဒၣ် ကွဲးဝဲလံာ်ဒီးဆ့ၣ်နီၤဒီး ထဲတဂၤလၢတၢ်ခံးကျါန့ၣ် အဝဲဆိကမိၣ်ထီၣ်ဝဲဒၣ် ဟီၣ်ခိၣ်တဘ့ၣ်အံၤန့ၣ် ပှဲၤဝဲဒီးတၢ်ကီတၢ်ခဲသ့ၣ်တဖၣ်, တၢ်ထီဒုၣ်ဒါသ့ၣ်တဖၣ်အါမး, ဒီးအဝဲဆ့ၣ်နီၤဒီးဆိကမိၣ်ဝဲ, ဖဲန့ၣ်ဆိကမိၣ်ဃုာ်ဒီးဝဲဒၣ်လၢ ဖိဖိလၢကဟဲအိၣ်ထီၣ်လၢအအိၣ်တဂၤအံၤန့ၣ် မ့ၢ်ဟဲအိၣ်ထီၣ်န့ၣ် ကဘၣ်လဲၤခီဖျိဘၣ်တၢ်ကီတၢ်ခဲ, အဝဲဆိကမိၣ်တၢ်အါမးန့ၣ်လီၤ. ဒီးဖဲလၢအဝဲဆိကမိၣ်ဝဲအဆၢကတီၢ်န့ၣ် အတၢ်ကိၢ်တၢ်ဂီၤသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်, တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ဆိကမိၣ်ဝဲအကတီၢ်န့ၣ် တၢ်ဟဲပၢၢ်ထီၣ်သတူၢ်ကလာ်လၢအသးပူၤတခါ, ဒီးအဝဲအတၢ်ဆိကမိၣ်လၢအမ့ၢ်တၢ်ကီတၢ်ခဲသ့ၣ်တဖၣ်, တၢ်ကိၢ်တၢ်ဂီၤသ့ၣ်တဖၣ်, တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ်န့ၣ်လီၤ. ဖဲအံၤန့ၣ်ပကထံၣ်ဘၣ်လၢ ဘၣ်မနုၤသးလၢဟါမၢ်ကွံာ်ဝဲလဲၣ်န့ၣ် အဝဲနၢ်ဟူဝဲဒၣ် တၢ်ကတိၤဖိလၢအမၤဂၢၢ်မၤကျၢၤက့ၤအသးလၢအစံးဝဲဒၣ်, တဘၣ်သးပ့ၤနီၣ်ကွံာ်တၢ်သွၣ်ခိၣ်လၢအအိၣ်ဃိအသးဒီးအိၣ်လီၤဃိန့ၣ်တဂ့ၤ. ဖဲန့ၣ်အဝဲနၢ်ပၢၢ်ဝဲဒၣ်လၢ နၢ်ပၢၢ်လီၤတံၢ်က့ၤဝဲဒၣ်လၢ ဖိလၢကဒိးန့ၢ်ဘၣ်ဝဲအံၤန့ၣ် သ့ဝဲဒၣ်လၢတၢ်ကွၢ်ဆၢၣ်မဲာ်တၢ်အိၣ်မူ အလၢအပှဲၤဒီးတၢ်ထံၣ်လၢအကပီၤတကပၤ ခီဖျိလၢအဝဲအတၢ်နာ်ခရံာ်န့ၣ်လီၤ. Gloria နီၢ်ကစၢ်ဒၣ်ဝဲသ့ၣ်ညါဝဲလၢ ခရံာ်ယွၤလၢအဘါဝဲတဂၤအံၤန့ၣ် မ့ၢ်ယွၤလၢအမူဝဲန့ၣ်လီၤ. ဒ်န့ၣ်အသိး လၢအတၢ်လဲၤခီဖျိအဖီခိၣ်န့ၣ် အဝဲစၢၤဝဲဒၣ်ထါဖိတယုၢ် ဒီးစံးဝဲဒၣ်, မ့ၢ်လၢခရံာ်မူဝဲအဃိ ယတၢ်ပျံၤတၢ်ဖုးခဲလၢာ်လဲၤပူၤကွံာ်လီၤ. မ့ၢ်လၢယသ့ၣ်ညါလၢကစၢ်ခရံာ်ဟံးဃာ်ယတၢ်အိၣ်မူဆူညါအဃိလီၤ. မ့ၢ်လၢခရံာ်မူဝဲအဃိ ပတၢ်အိၣ်မူအံၤအိၣ်ဒီးအလုၢ်အပှ့ၤန့ၣ်လီၤ. ပဝဲသ့ၣ်တဖၣ် ခ့ခါဆၢကတီၢ်ခဲအံၤ ဒ် Gloria အသိးလီၤ. တဘျီဘျီန့ၣ် တၢ်ကိၢ်တၢ်ဂီၤဟဲတုၤအိၣ်ဘၣ်ပှၤ, ပပျံၤတၢ်ဖုးတၢ်, ဘၣ်ဆၣ်နာ်က့ ပကဘၣ်သ့ၣ်ညါ ယွၤလၢအတ့လီၤပှၤအံၤန့ၣ် အဝဲအိၣ်ဒီးအတၢ်တိာ်ပာ်လၢပဂီၢ်, အဝဲအိၣ်ဒီးအတၢ်ဆၢကတီၢ်လၢပဂီၢ်န့ၣ်လီၤ. ယပၢ်အနီၢ်ကစၢ်ဒၣ်ဝဲ ထီဘိန့ၣ် အဝဲ ဟ့ၣ်ဂံၢ်ဘါပှၤ ဖဲပမ့ၢ်လဲၤသမါမ့ၢ်နီၤ, ပမ့ၢ်လဲၤသမါစ့ၢ်ဒီး တၢ်ဆါတၢ်ပှ့ၤ ပမၤပဲမ့ၢ်ဝံၤ ပမ့ၢ်လဲၤဆါမ့ၢ်ဝံၤ လၢခံတသီခံသီန့ၣ် ထီၣ်ဆံးတၢ်ဆံးတၢ်, ယပၢ်ဝဲန့ၣ်ထီဘိတဲဝဲ ကိုယ်ရောင်းတဲ့ဈေး ကိုယ့်ဈေးပဲ, ပသးမံလီၤ ကစၢ်ယွၤတၢ်တိာ်ကးလၢပဂီၢ်ထဲအံၤ, တၢ်ဆိၣ်ဂ့ၤလၢကဘၣ်ပှၤထဲအံၤ, ပသူၣ်ကိၢ်သးဂီၤ ပတကဒံကဒါဘၣ်, ပသးမံလီၤ. ပကဘၣ်သ့ၣ်ညါဝဲဒၣ် တၢ်ကွၢ်ဆၢၣ်မဲာ်ဒ်ပကဘၣ်လဲၤခီဖျိလီၤ. ဘၣ်ဆၣ် ယွၤလၢအတ့လီၤပှၤတဂၤအံၤန့ၣ် ပမ့ၢ်သ့ၣ်ညါအီၤန့ၣ် အဝဲနီၢ်ကစၢ်ဒၣ်ဝဲ ကကတဲာ်ကတီၤတၢ်လၢပဂီၢ်, ဒီးထီဘိန့ၣ်သ့ၣ်ညါစ့ၢ်ကီးပတၢ်လိၣ်ဘၣ်, ထီဘိန့ၣ်မ့ၢ်စ့ၢ်ကီးပှၤလၢအတိာ်ကျဲၤန့ၢ်ပှၤ, ဒီးထီဘိန့ၣ် လံာ်စီဆှံပာ်ဖျါဝဲလၢ သ့ၣ်ညါပဂ့ၢ်ပကျိၤခဲလၢာ်န့ၣ်လီၤ. အဃိသတး လၢပတၢ်အိၣ်မူပူၤန့ၣ် အလီၢ်လၢပကဘၣ်သ့ၣ်ညါအီၤန့ၣ်လီၤ. ကတိၤဒိအဆၢဒိၣ် 3 အဆၢဖိ 5 ဃုအကတၢၢ်တဒ်စံးဘၣ်ပှၤလၢ သ့ၣ်ညါယွၤလၢနကျဲခဲလၢာ်အပူၤတက့ၢ် ဒီးအဝဲဒၣ်ကမၤလိာ်နကျဲန့ၣ်လီၤ. မ်ပကမ့ၢ်ပှၤလၢအသ့ၣ်ညါယွၤ, ဒီးသ့စံးဘျုးစံးထီၣ်ပတြၢၤယွၤလၢအဆိၣ်ဂ့ၤပှၤ မ့ၢ်ဂ့ၢ်ဒ်လဲၣ်, ပအိၣ်ဘံၣ်အိၣ်ဘၢဘၣ်ဒံး ပအီၣ်ဘၣ်အီဘၣ်ဒံးဂ့ၤဂ့ၤဘၣ်ဘၣ် အလီၢ်အိၣ်လၢပကဘၣ်စံးဘျုးစံးထီၣ်ပတြၢၤက့ၤယွၤန့ၣ်လီၤ. 1 သ့းစၤလနံ အဆၢဒိၣ် 5 အဆၢဖိ 18 စံးဘၣ်ပှၤလၢ လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ဒီးတၢ်ခံဘီတဘီန့ၣ် တဲဘၣ်ပှၤလၢ နၢ်ပၢၢ်ဒီးသ့ၣ်ညါယွၤအတၢ်အဲၣ်န့ၣ်တက့ၢ်. နၢ်ပၢၢ်ဒီးသ့ၣ်ညါယွၤအတၢ်အဲၣ်န့ၣ်တက့ၢ်. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 15 အဆၢဖိ 11 ဒီးဆူညါန့ၣ် ပမ့ၢ်ဖးပကထံၣ်ဝဲဒၣ် ဖိသဒါအဂ့ၢ်, တုၤမ့ၢ်ပတဲလီၤန့ၣ် ပသ့ၣ်ညါခဲလၢာ်လီၤနီၤ. ဖိသဒါအဂ့ၢ်န့ၣ် အဝဲဟံးထီၣ်တၢ်ထူးတၢ်တီၤလၢအဘၣ်ထွဲအီၤဒီးထွးထီၣ်အိၣ်မူဖဲအသး လူၤဖဲအသးသူကလီဝဲဒၣ်, ဘၣ်ဆၣ်ဖဲလၢအဟဲက့ၤန့ၣ် ပၢ်တဂၤအံၤန့ၣ် အိၣ်ခိးကွၢ်လၢ်လၢတၢ်အဲၣ်န့ၣ်လီၤ. ဒ်ပၢ်တဂၤအံၤအသိးန့ၣ် ဒ်ဖိသဒါအသိးန့ၣ် ပဝဲသ့ၣ်တဖၣ်န့ၣ် တဘျီဘျီန့ၣ် ပအိၣ်မူဖဲပသး ပအိၣ်မူဖဲတၢ်မုာ်ဘၣ်ပသးလီၤ. တုၤဒၣ်လဲာ်လၢတဘျီဘျီန့ၣ် ပသးပ့ၤနီၣ်ကွံာ်ယွၤအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ယွၤလၢအတ့လီၤပှၤတဂၤအံၤန့ၣ် တသးပ့ၤနီၣ်ပှၤဘၣ်, တလဲၤကပာ်ပှၤဘၣ်, အိၣ်ဒီးတၢ်အဲၣ်လၢပဖီခိၣ်ထီဘိန့ၣ်လီၤ. ဖဲဝံယံးရမံယၤအဆၢဒိၣ် 31 အဆၢဖိ 3 န့ၣ် ပာ်ဖျါဝဲဒၣ် ကစၢ်ယွၤအတၢ်အဲၣ်တၢ်ကွံ ဆှၢပှၤဆူတၢ်ဘျုးတၢ်ဖှိၣ်အလီၢ်န့ၣ်လီၤ. တုၤဒၣ်လဲာ်လၢအဝဲဟ့ၣ်လီၤဝဲဒၣ်အဖိခွါအိၣ်ထဲတဂၤလၢပဝဲပှၤဟီၣ်ခိၣ်ဖိအဂီၢ်န့ၣ်လီၤ. လၢတၢ်အဲၣ်ဘၣ်ပဝဲပှၤဟီၣ်ခိၣ်ဖိအဃိန့ၣ် ဖိခွါကစၢ်ခရံာ်ဒၣ်လဲာ်န့ၣ် အဝဲဘၣ်ဟဲတူၢ်ဆါခီၣ်ဆါအသး လူလီၤအသွံၣ် ဒီးဘၣ်လဲၤခီဖျိဝဲဒၣ်လီခီအခၣ်သ့ၣ်တဖၣ်န့ၣ်လီၤ. အဃိန့ၣ် ပဝဲလၢအမ့ၢ်ပှၤကညီသ့ၣ်တဖၣ်အံၤန့ၣ် အလီၢ်အိၣ်လၢပကဘၣ်သ့ၣ်ညါယွၤအတၢ်အဲၣ် ဒီးအဲၣ်ဆၢက့ၤအီၤန့ၣ်လီၤ. တုၤပစံးလၢပအဲၣ်ပှၤတဂၤလံန့ၣ် တုၤပစံးလၢပအဲၣ်အီၤလံန့ၣ်န့ၣ် မ်သုတမ့ၢ်လၢပထးခိၣ်တဂ့ၤမ့ၢ်နီၤ. တဘျီပသရၣ်မူလ့တဲဝဲဒၣ် ချစ်သူအမိန့်တော်, စီၤပၤတၢ်သးဝံၣ် ချစ်သူအမိန့်တော်, ဒီးတုၤပှၤကညီတဂၤလၢပမ့ၢ်အဲၣ်အီၤလံန့ၣ် တၢ်လၢအဝဲမၢပှၤန့ၣ်ပအဲၣ်ဒိးမၤ, ဒ်သိးအဝဲဒုးအိၣ်ပှၤအသိးန့ၣ် ပအဲၣ်ဒိးအိၣ်အသိးန့ၣ် တုၤမ့ၢ်ပတဲလၢကစၢ်, ပအဲၣ်ကစၢ်ယွၤလံန့ၣ် သုတမ့ၢ်လၢပအဲၣ်လၢပထးခိၣ် ဒီးပမူဖဲပသးတဂ့ၤ, မ့ၢ်တခီန့ၣ် ပကဘၣ်အိၣ်မူဒိကနၣ်မၤထွဲဝဲဒၣ် အဝဲအကလုၢ်ကထါလၢကစံးဘၣ်ပှၤန့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 5 အဆၢဖိ 5 အကတၢၢ်ဖိစံးဘၣ်ပှၤ, ဘၣ်ဆၣ်ဒီးမ့ၢ်နကလုၢ်အဃိဒီးယပျၢ်လီၤစှၤန့ၣ်လီၤ. မ့ၢ်ဝဲဒၣ်ကစၢ်ခရံာ်ဒီးစီၤပ့းတရူး, စီၤပ့းတရူးအတၢ်က့ၤတၢဆၢဝဲဒၣ်ကစၢ်ခရံာ်. ဖဲအံၤ ပကထံၣ်ဘၣ်လၢ ခီဖျိလၢစီၤပ့းတရူးအတၢ်ဒိကနၣ်ဒီးမၤထွဲဝဲဒၣ်ကစၢ်ခရံာ်အကလုၢ်အဃိသတးန့ၣ် အဝဲမၤန့ၢ်ဝဲ ညၣ်သ့ၣ်တဖၣ်ဂီၢ်မုၢ်န့ၣ်လီၤ. အအါဂီၢ်ဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် ပကဘၣ်ဒိကနၣ်မၤထွဲအဂီၢ်န့ၣ် ပကဘၣ်ဖးကစၢ်ယွၤကလုၢ်ကထါ ဒီးပကဘၣ်အိၣ်မူမၤထွဲန့ၣ်လီၤ. ဒ်န့ၣ်အသိး တုၤမ့ၢ်ပတဲလၢပအဲၣ်အီၤလံန့ၣ် ပှၤတဂၤလၢပအဲၣ်အီၤလံန့ၣ် ပအဲၣ်ဒိးဆၢအိၣ်ဒီးဘူးဘူးတံၢ်တံၢ်, ပအဲၣ်ဒိးကတိၤတၢ်ဒီးထီဘိ, ပအဲၣ်ဒိးထံၣ်ဒီးထီဘိထီဘိန့ၣ်လီၤ. အဃိသတးန့ၣ် ပကဘၣ်ဆၢရ့ဒီးအီၤ ခီဖျိလၢတၢ်ဘူၣ်ထီၣ်ဘါထီၣ်အီၤ, တၢ်ရ့လိာ်ပသးဒီးအီၤ, တၢ်လုၢ်ထီၣ်ပာ်စီဆှံထီၣ်ပသးဆူအအိၣ်န့ၣ်လီၤ. လံာ်စီဆှံအပူၤ ပမ့ၢ်ကွၢ်စီၤဒၤဝံး, စီၤဒၤနံးယ့လး, စီၤယဟိၤၡဖး, စီၤပၤဃံးစကံယၤ အိၣ်ဒံးအါမးသ့ၣ်တဖၣ်မး, ဘၣ်ဆၣ်နာ်က့ ပှၤသ့ၣ်တဖၣ်အံၤန့ၣ် ပထံၣ်ဘၣ်လၢအဝဲသ့ၣ်အဲၣ်ယွၤ, ဒီးရ့ဒီးယွၤအဃိသတးန့ၣ် အတၢ်အိၣ်မူပူၤ တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဘၣ်ဆၣ်နာ်က့ အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်မၤနၢၤန့ၣ်လီၤ. ဒီးယကနၣ် တဘျီတဘျီ ယကနၣ်ဝဲဒၣ်တၢ်ကစီၣ်လၢ line ခိၣ်ဒီးသရၣ်တဂၤတဲဝဲဒၣ် ကစၢ်ယွၤန့ၣ် အဲၣ်ဝဲဒၣ်ပှၤဟီၣ်ခိၣ်ဖိခဲလၢာ်လီၤ. အညၣ်သူဂ့ၤ, အညၣ်ဝါဂ့ၤ, အခီၣ်ဖုၣ်ဂ့ၤ, အခီၣ်ထီဂ့ၤ, ပှၤလၢအအဲၣ်အီၤဂ့ၤ, ပှၤလၢအတအဲၣ်အီၤဂ့ၤ, ပှၤလၢအဖးလံာ်စီဆှံဂ့ၤ, တဖးလံာ်စီဆှံဂ့ၤ, ပှၤလၢအရ့လိာ်သးဒီးအီၤဂ့ၤ, တရ့လိာ်သးဒီးန့ၣ် အဲၣ်ဝဲခဲလၢာ်လီၤ. ဘၣ်ဆၣ်ဖဲလၢအမၤတၢ်န့ၣ် ကစၢ်ယွၤန့ၣ်မၤတၢ်ဒီးပှၤလၢအမၤသကိးတၢ်ဒီးအီၤန့ၣ်လီၤ. အဃိန့ၣ် ပသု လၢတဂီၤညါအံၤ တၢ်နီၤဖးဖိခံထံၣ်တထံၣ်စံးဘၣ်ပှၤလၢ နၢ်ပၢၢ်ဒီးသ့ၣ်ညါယွၤအတၢ်အဲၣ်, မ်ပကသ့ၣ်ညါယွၤအတၢ်အဲၣ် လၢပတၢ်အိၣ်မူပူၤဒီး ပကအဲၣ်ဆၢက့ၤအီၤ ခီဖျိလၢ သုတမ့ၢ်လၢပထးခိၣ်တဂ့ၤ, ခီဖျိလၢပကအိၣ်မူမၤထွဲဒ်အကလုၢ်ကထါ, ဒီးဖးအကလုၢ်ကထါ, ဒ်အကလုၢ်ကထါနဲၣ်ပှၤအသိးန့ၣ် ပကအိၣ်မူမၤထွဲ အဒိၣ်အါ ပကရ့ဒီးအီၤဘူးဘူးတံၢ်တံၢ်န့ၣ် မ့ၢ်ဝဲဒၣ်တၢ်ဂ့ၢ်ခံဘီတဘီန့ၣ်လီၤ. ဒီးတၢ်ကတၢၢ်တဘီန့ၣ်မ့ၢ်ဝဲဒၣ် နၢ်ပၢၢ်ဒီးသ့ၣ်ညါက့ၤ ယွၤအိၣ်ဒီးတၢ်စံၣ်ညီၣ်တီဒီးတၢ်တီတၢ်လိၤန့ၣ်တက့ၢ်. နၢ်ပၢၢ်ဒီးသ့ၣ်ညါ ယွၤအိၣ်ဒီးတၢ်စံၣ်ညီၣ်တီဒီးတၢ်တီတၢ်လိၤန့ၣ်တက့ၢ်. မုၢ်မဆါတနံၤညါအံၤန့ၣ် ပထံၣ်ဘၣ်လၢဟီၣ်ခိၣ်တဘ့ၣ်အံၤန့ၣ် ပှၤလၢအဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် အဝဲသ့ၣ်ဒိးဘၢဝဲဒၣ်ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်, ဒ်န့ၣ်အသိး ပှၤလၢအအိၣ်ဒီးတၢ်ထူးတၢ်တီၤသ့ၣ်တဖၣ်န့ၣ် မၤနၢၤဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်. ဒ်န့ၣ်အသိးလီၤ ပထံၣ်ဘၣ်လၢ ပှၤတဂၤဒီးတဂၤအဘၢၣ်စၢၤန့ၣ် တၢ်တီတၢ်လိၤတဖၣ် တၢ်စံၣ်ညီၣ်တီတဖၣ်န့ၣ် စံးစှၤလီၤဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်ကစၢ်ယွၤလၢပဘါအီၤလၢအတ့လီၤပှၤ ဒီးမ့ၢ်ကစၢ်ယွၤလၢအထီကတၢၢ်တဂၤအံၤန့ၣ် အဝဲမ့ၢ်ဝဲဒၣ်တၢ်ဘၣ်တ့ကစၢ် မ့ၢ်တၢ်ထီကတၢၢ်ကစၢ် အဝဲအိၣ်ဒီးတၢ်စံၣ်ညီၣ်တီ ဒီးအိၣ်ဒီးတၢ်တီတၢ်လိၤန့ၣ်လီၤ. ပမ့ၢ်ကွၢ်ဖဲလံာ်စီဆှံအပူၤစ့ၢ်ကီး ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် မၤကမၣ်ဝဲဒၣ်ကစၢ်ယွၤလၢကျဲအဘိန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် သ့ၣ်ညါလီၤအသးဆၢကတီၢ်န့ၣ် ဒ်သိးအတၢ်ကမၣ်သ့ၣ်တဖၣ်ကပျၢ်အဂီၢ်န့ၣ် အဝဲသ့ၣ်အဲၣ်ဒိးလုၢ်ထီၣ်ဝဲဒၣ်အဖိဝဲၢ်ကိသ့ၣ်တဖၣ်န့ၣ်လီၤ. ဘၣ်ဆၣ်ဖဲလၢဝံမံကၤအဆၢဒိၣ် 6 အဆၢဖိ 8 ပာ်ဖျါဝဲဒၣ် ကစၢ်ယွၤဧၢ, ပှၤကညီဧၢ, အဝဲဒၣ်ဒုးနဲၣ်တ့ၢ်နတၢ်လၢအဂ့ၤလီၤ. ဒီးမ့တမ့ၢ်ဘၣ်လၢအမၢနမၤတၢ်တီတၢ်လိၤ, ဒီးအဲၣ်ဒိးတၢ်သးကညီၤ, ဒီးလဲၤတၢ်ဒီးနကစၢ်လၢနသးစူၤန့ၣ်ဘၣ်နီၤ, မ့ၢ်အမၢနၤလၢမနုၤလဲၣ်. ပှၤကညီဧၢ, အဝဲဒၣ်ဒုးနဲၣ်တ့ၢ်နတၢ်လၢအဂ့ၤလီၤ. ဒီးမ့တမ့ၢ်ဘၣ်အမၢနမၤတၢ်တီတၢ်လိၤ, ဒီးအဲၣ်ဒိးတၢ်သးကညီၤ, ဒီးလဲၤတၢ်ဒီးနကစၢ်လၢနသးစူၤန့ၣ်ဘၣ်ဒီး, မ့ၢ်အမၢနၤလၢမနုၤလဲၣ်. ပာ်ဖျါဝဲဒၣ်လၢကစၢ်ယွၤ အဝဲအဲၣ်ဒိးဝဲအတၢ်အဲၣ်ဒိးန့ၣ် မ့ၢ်ဝဲဒၣ်တၢ်လုၢ်လၢအအိၣ်ဒီးတၢ်တီတၢ်လိၤ, ဒီးတၢ်ဃ့ၢ်ဆူအအိၣ်, ဒီးတၢ်လဲၤ ပကဘၣ်မ့ၢ်ပှၤလၢအလဲၤတၢ်ဒီးအီၤန့ၣ်လီၤ. အဃိ တၢ်ဂ့ၢ်သၢဘီတဘီ စံးဘၣ်ပှၤလၢ နၢ်ပၢၢ်ဒီးသ့ၣ်ညါ, မ်ပကနၢ်ပၢၢ်ဒီးသ့ၣ်ညါ ယွၤအိၣ်ဒီးတၢ်စံၣ်ညီၣ်တီဒီးတၢ်တီတၢ်လိၤအသိးန့ၣ်, ပကမ့ၢ်ပှၤသ့ၣ်တဖၣ်လၢ ဃုထံၣ်ယွၤအဘျုးခီဖျိပနၢ်ပၢၢ်သ့ၣ်ညါ လၢအမ့ၢ်တၢ်တီတၢ်လိၤအကစၢ် ဒီးအိၣ်ဒီးတၢ်စံၣ်ညီၣ်တီန့ၣ်တက့ၢ်. လၢခံကတၢၢ်န့ၣ် မုၢ်မဆါတနံၤအံၤ ပဝဲပှၤခရံာ်ဖိတဖၣ် ပအိၣ်မူ ပသ့ထံၣ်န့ၢ်က့ၤ ယွၤအဘျုး, ပကသ့ထံၣ်န့ၢ်က့ၤယွၤအဘျုးအဂီၢ်န့ၣ် လံာ်စီဆှံဖိခံဆၢအံၤ ဒုးသ့ၣ်နီၣ်ပှၤ ဒီးဒုးထံၣ်စ့ၢ်ကီးပှၤန့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢ အဃုထံၣ်က့ၤယွၤအဘျုး ခီဖျိလၢတၢ်နၢ်ပၢၢ်ဒီးသ့ၣ်ညါက့ၤယွၤလၢပဘါအီၤန့ၣ် မ့ၢ်တၢ်ဘၣ်တ့ကစၢ်, ဒ်န့ၣ်အသိးနၢ်ပၢၢ်ဒီးသ့ၣ်ညါက့ၤယွၤလၢပဘါအီၤန့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံကစၢ်, ဒီးဒ်န့ၣ်အသိးနၢ်ပၢၢ်ဒီးသ့ၣ်ညါက့ၤ ယွၤလၢပဘါအီၤတဂၤန့ၣ် မ့ၢ်ဝဲဒၣ်ယွၤလၢအိၣ်ဒီးတၢ်စံၣ်ညီၣ်တီဒီးတၢ်တီတၢ်လိၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်ဒိၣ်မး လၢဟ့ၣ်ခီဟ့ၣ်နီၤလီၤပှၤလၢကစၢ်ယွၤကလုၢ်ကထါ နာ်သပှၢ်တၢၢ်လၢကကဲထီၣ်စ့ၢ်ကီး သးဂံၢ်ဘါ ဒီးပကအိၣ်မူစိာ်ထွဲစ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးစံးဘျုးဆိဘၣ်စၢၤ ပသရၣ်ဒိၣ်လၢကထုကဖၣ် ဆၢဂ့ၤဆၢဝါပှၤလၢမုၢ်တဂီၤညါအံၤမ့ၢ်ဂ့ၤ, တကးဒံးဘၣ်ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဂၤဒဲးလၢမုၢ်တဂီၤညါအံၤ ဟဲဒီးရ့လိာ်သးဒီးကစၢ်သးဘိယွၤအဃိန့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်ဆၢကတီၢ်, ဒီးပှၤလၢကထုကဖၣ်လၢပဂီၢ်မ့ၢ်ဝဲဒၣ် ပသရၣ်ဒိၣ် အဲၣ်လီၤလါနီၢ်ကစၢ်ဒၣ်ဝဲန့ၣ်လီၤ. ဒီးတၢ်ထုကဖၣ်အဂ့ၢ်ကမ့ၢ်ဝဲဒၣ် တလါညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်, ဒီးလီၤလီၤဆီဆီလၢတနံၤညါအံၤန့ၣ် ပထံၣ်ဘၣ်လၢ သးရိဖီ, သးရိဖီအဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢဖိခွါတၢ်လီၢ်အဲၣ်ဖိအဝဲ ခီဖျိလၢကစၢ်ယွၤကိးက့ၤအီၤအဃိ မုၢ်တဂီၤညါအံၤဒုး အဝဲကဘၣ်တၢ်ပာ်လီၤက့ၤဒဲဟီၣ်ခိၣ်အဃိ ပကသ့ၣ်နီၣ်စ့ၢ်ကီး မိၢ်ပၢ်ဒီပုၢ်ဒီဝဲၢ်လၢအိၣ်တ့ၢ်သ့ၣ်တဖၣ် အဂီၢ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဒ်ညီနုၢ် ပမၤမူသီဖီမိၢ်မ့ၢ်ဂ့ၤ, အဲၣ်သံၣ်ဖီမ့ၢ်ဂ့ၤ, ဒီးပညါစၢ်ကၢလၢအကွဲးကါမဲာ်ချံစ့ၢ်ကီး ပကသ့ၣ်နီၣ်လၢတၢ်ထုကဖၣ်, ဒီးတနံၤညါအံၤဒ်မ့ၢ်ဝဲဒၣ်ပိာ်မုၣ်ကရၢ တၢ်နံၤတၢ်ထုကဖၣ်အသိး သ့ၣ်နီၣ်စ့ၢ်ကီးမိၢ်သ့ၣ်တဖၣ်လၢကနုာ်လီၤတၢ်ထုကဖၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလၢသရၣ်မုၣ် Janelle အမိၢ် ခီဖျိလၢကလံၤဒိဘၣ်အီၤအဃိသတးဒီး ကလဲၤလီၤပျးအသးလၢဝ့ၢ်တကူၣ်ဒီး ပသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်ဒ်သးစီဆှံထိးဘၣ်စ့ၢ်ကီးသရၣ်အသိး ဒ်န့ၣ်အသိး ပကသ့ၣ်နီၣ်စ့ၢ်ကီး နီၢ်ဒါစ့ၢ်ကီးန့ၣ်လီၤ. အဝဲစ့ၢ်ကီးဒ်ညီနုၢ်သရၣ်သ့ၣ်နီၣ်စ့ၢ်ကီးအသိး ပကသ့ၣ်နီၣ်စ့ၢ်ကီးဒ်အဝဲလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ်ဒီးပကရူၢ်သကိး motto လၢမ့ၢ်ဝဲဒၣ် ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14 ဃုာ်ဒီး တၢ်ထုကဖၣ်တၢ်သးဝံၣ်ထဲတဆၢမ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကထုကဖၣ်ဝံၤ တဘျီဃီ ကဆိၣ်ဂ့ၤပျၢ်စ့ၢ်ကီးတၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်အီၤလၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ် တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလ ဘါထုကဖၣ်သကိး လၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိ လၢအိၣ်လၢပၢ်အစုထွဲ အၤဘါပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. ပသ့ၣ်ညါပအိၣ်မူဘၣ်ပဝဲအခဲအံၤ မ့ၢ်ဒၣ်ကစၢ်ယွၤတ့ပှၤလၢအစု, ဒီးပမ့ၢ်တၢ်ဘၣ်တ့အထီကတၢၢ် လၢကစၢ်ယွၤအကလုၢ်ကထါသိၣ်လိပှၤတဂီၤညါအံၤ, လၢပကအိၣ်ဒီးသ့ၣ်ညါဒီးနၢ်ပၢၢ် ကစၢ်ယွၤလၢအမ့ၢ်ဒၣ်ပတၢ်ဘၣ်တ့ကစၢ်, လၢအဝဲမ့ၢ်တအိၣ်ပလဲၤတသ့ဘၣ်. ဒ်န့ၣ်အသိး ပကစၢ်ယွၤလၢအတ့ပှၤအံၤန့ၣ် အဝဲဒၣ်မ့ၢ်ကစၢ်ယွၤလၢဘၣ်အသး လၢပကသ့ၣ်ညါ စံးဘျုးက့ၤယွၤလၢပသ့ၣ်ညါဘၣ်အီၤအဃိ, အဒိၣ်ကတၢၢ်မ့ၢ်ကစၢ်ယွၤလၢအိၣ်ဒီးတၢ်စံၣ်ညီၣ်အတီ လၢပှၤကိးကလုာ်ဒဲး လၢတနံၤညါအံၤ ကစၢ်ယွၤအတၢ်မ့ၢ်တၢ်အဃိန့ၣ်လီၤ. ယွၤပကစၢ်ဧၢ, ပသးခု လၢလါ January အလါကလၢာ်လီၤ, အိၣ်တ့ၢ်ဒၣ်ခံသီဒီးသၢသီလီၤ. အဃိကစၢ်ဧၢ, နဒုးနၢ်ဟူပှၤနကလုၢ်ကထါ ဘၣ်ဆၢဘၣ်ကတီၢ်, ချုးဆၢချုးကတီၢ် လၢတနံၤညါအံၤ ဖဲတၢ်သါအိၣ်ဒံးဒီးပှၤအခါန့ၣ်, တၢ်လၢပသးလီအီၤလၢမ့ၢ်ပှၤကစံးထီၣ်ပတြၢၤပှၤအလီၢ်န့ၣ်, ယွၤအမံၤကဘၣ်တၢ်စံးထီၣ်ပတြၢၤအီၤ, တၢ်လၢပသးလီအီၤလၢမ့ၢ်ဒၣ်တၢ်လၤကပီၤအံၤန့ၣ်, မ်ပကဟ့ၣ်တၢ်လၤကပီၤလၢကစၢ်ယွၤ, ဒ်တနံၤညါအံၤ နကလုၢ်ကထါ ဒုးနဲၣ်ပှၤအသိး, မ်ပစံးထီၣ်ပတြၢၤလီၤသကိးပသး ခီဖျိလၢပသ့ၣ်ညါကစၢ်ယွၤ လၢအတ့ပှၤအဃိဒီး, ပစံးဘျုးကစၢ်ယွၤလၢကတိၤတၢ်ဒီးပှၤခီဖျိကလုၢ်ကထါ ဒီးပသးခုစ့ၢ်ကီး လၢပအိၣ်ဒီးပပုၢ်ဒ့မုၣ်သရၣ်မုၣ်စ့ဒိၣ် လၢနဲၣ်ပှၤကျဲ လၢကစၢ်အကလုၢ်ကထါ လၢတဂီၤညါအံၤအဃိ ပသးခုဒီးနကဆိၣ်ဂ့ၤဘၣ်အီၤ, ဒ်မ့ၢ်ကစၢ်ဖိမုၣ်လၢလုၢ်ထီၣ်တ့ၢ်လံအသး, လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤဒ်မ့ၢ်ဒၣ်တၢ်အံးထွဲကွၢ်ထွဲဝဲဒၣ် တၢ်ခုကယာ်ကၠိဖိသ့ၣ်တဖၣ်ဒီးပထံၣ်ဘၣ်ဝဲဒၣ်ဂဲၤကွံာ်ဝဲသပှၢ်ပှၢ်လီၤ. အဖိအလံၤသ့ၣ်တဖၣ်တမဲာ်အံးမဲာ်ဆံးဘၣ်, တအိၣ်တ့ၢ်လၢလီၢ်ခံဘၣ်. ဒီးဒိၣ်ကတၢၢ်အိၣ်ဒီးတၢ်နုာ်လိာ်နၢ်လိာ်သ့ၣ်တဖၣ်အဃိ ပစံးဘျုးကစၢ်ယွၤလီၤ. နကဆိၣ်ဂ့ၤဘၣ်သရၣ်မုၣ်စ့ဒိၣ်ထူ ဝးသးဘိလၢမၤစံၣ်မၤဝဲ, ဃုာ်ဒီးဖိမုၣ်ဖိခံဂၤလၢကစၢ်ယွၤဟ့ၣ်သါအီၤ, မၤကတနံၤအဖိဆံးဖိအစုအိၣ်ဒီးဘၣ်ဒိဘၣ်ထံးတဆံးတက့ၢ်. ဘၣ်ဆၣ်ပနာ်လၢကစၢ်ယွၤဧၢ, ကစၢ်ကမၤဘျါက့ၤအီၤ, ဒီးကဆိၣ်ဂ့ၤဘၣ်သရၣ်မုၣ်စ့ဒိၣ်ထူ ဒိၣ်ဒိၣ်မုၢ်မုၢ် သူဒံးအီၤဒိၣ်ဒိၣ်မုၢ်မုၢ်လၢယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤဒ်အဝဲဒၣ်ဒိးပၢဒိးဆှၢသးလၢနၤအသိး ကစၢ်ယွၤ နကဆိၣ်ဂ့ၤအီၤအါန့ၢ်ဒံးတၢ်လၢပဃ့သ့, အံးထွဲကွၢ်ထွဲဒီးမၤတၢ်မျးကယၤပှဲၤပှဲၤလၢအပူၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးလၢပအိၣ်ဒီးပသရၣ်မုၣ်အဲၣ်ဒုး လၢဝဲဒၣ်တဂီၤညါအံၤ တီခိၣ်ရိၣ်မဲပှၤလၢတၢ်ပလီၢ်ဆ့ၣ်နီၤ ပသးခုလၢပအိၣ်ဒီးခါဆူညါခိၣ်နၢ်သ့ၣ်တဖၣ် လၢဟ့ၣ်လုၢ်ထီၣ်အသး လၢဘီမုၢ်တၢ်သးခုကစီၣ် မူဒါတဂၤတဂၤဒ်တဒ်သိးဘၣ်, တနီၤဒ်ပကထံၣ်ဘၣ်လၢတၢ်မဲာ်ညါအါတစဲး, တနီၤဒ်ပထံၣ်ဘၣ်လၢတၢ်မဲာ်ညါစှၤတစဲးလီၤ. ဘၣ်ဆၣ်ကစၢ်ဧၢ, ပထံၣ်ဘၣ်လၢတၢ်မၤသကိးတၢ် လၢလီၢ်ကျဲသနၢၣ်ဒၣ်ဝဲ, ပထံၣ်ဘၣ်သရၣ်မုၣ်အဲၣ်ဒုးဝဲဒၣ်မ့ၢ်ပှၤလၢအဲၣ်မၤဂ့ၤမၤစၢၤတၢ် လီၤဆီဒၣ်တၢ်ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ် ဆှၢထီၣ်ဆှၢလီၤ, ဒီးအံၤမ့ၢ်တၢ်တခါလၢအဝဲဒၣ်ဃုထၢဝဲဒၣ်လၢကစၢ်ယွၤသူအီၤအဃိန့ၣ်, နကဆိၣ်ဂ့ၤအီၤတၢ်အိၣ်ဆူၣ်အိၣ်ချ့ဃုာ်ဒီးဟံၣ်ဖိဃီဖိ လီၤဆီဖိခံဂၤသးစၢ်လံ, နကဆိၣ်ဂ့ၤဃုာ်ဒီးဝၤသးဘိ ဒီးဒူၣ်ဖိထၢဖိလၢဘၣ်ထွဲဒီးစ့ၢ်ကီးန့ၣ်တက့ၢ်. ပအိၣ်ဒီးအမိၢ်လၢဒ်န့ၣ်ပှၤတၢ်လီၤ, မ့ၢ်ကွၢ်အမိၢ်ဒုးသးပှၢ်ထီၣ်လံ, ဘၣ်ဆၣ်ပထံၣ်ဘၣ်လၢအိၣ်သံကစဲး လၢတၢ်ရ့ဒီးကစၢ်ယွၤ, ဒီးတၢ်ဆှၢပှၤလၢတၢ်သူၣ်သးဆၢ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဃုာ်ဒီးပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်လီၤ. ကစၢ်သးပှၢ်ဝဲဒုးဘၣ်လုၢ်ထီၣ်အသး လၢတၢ်မၤသကိးတၢ်လၢဘီမုၢ်တၢ်သးခုကစီၣ်ဒီးပထံၣ်ဘၣ်လုၢ်ထီၣ်သးစဲဃဲၤလီၤ ဟဲမံလၢကၠိ အိၣ်ဒၣ်လၢကၠိ ဒ်ကစၢ်သးပှၢ်အပှၤလုၢ်တၢ်အဒိၣ်တဂၤအသိးစ့ၢ်ကီးလီၤ. အဃိကစၢ်ဧၢ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ကူၣ်သ့, ဒ်အဝဲလုၢ်ထီၣ်တ့ၢ်အသးလၢကစၢ်အဂီၢ်အသိးန့ၣ် ကစၢ်ဧၢ, နကဆိၣ်ဂ့ၤအီၤဒီးတၢ်လၢ်လၢကစၢ်ယွၤဟ့ၣ်သါအီၤန့ၣ်, ဒ်သ့ၣ်ညါဝဲဒၣ်တၢ်ဟဲလၢကစၢ်ယွၤအသိးန့ၣ် အဝဲဒၣ်ဟ့ၣ်က့ၤဝဲလၢကစၢ်အဂီၢ်အဃိန့ၣ် ကစၢ်ဧၢ, ဒ်နဟ့ၣ်စီၤၡလိၤမိၣ်တၢ်ကူၣ်သ့ လၢသ့ၣ်ညါနီၤဖးတၢ်ဂ့ၢ်ဒီးတၢ်အၢ ဒီးယွၤအမံၤဘၣ်တၢ်စံးထီၣ်ပတြၢၤအသိးန့ၣ် ဆိၣ်ဘၣ်ကစၢ်အဖိမုၣ်အံၤ တၢ်တိာ်တၢ်ပညိၣ်, ဒီးတၢ်ဖံးတၢ်မၤလၢဟ့ၣ်ခီဟ့ၣ်နီၤဖိဆံး လၢအိၣ်သ့ၣ်တဖၣ်အံၤ လၢတၢ်ဟ့ၣ်ခီဟ့ၣ်နီၤကလီၤဝါတလီၢ်အသိး နကဆိၣ်ဂ့ၤအီၤ ဃုာ်ဒီးမိၢ်ပၢ် ဒီပုၢ်ဝဲၢ်လၢအဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးဖိသ့ၣ်တဖၣ်လၢဒိးန့ၢ်ပှၤတၢ်ဂီၤလီၤ. ကစၢ်နကဆိၣ်ဂ့ၤဝဲသ့ၣ် မ့ၢ်ပှၤမၤလိတၢ်လီၤ. ဘၣ်ဆၣ်တၢ်ဆၢကတီၢ်ဖိလၢအိၣ်ဒီးအဝဲသ့ၣ်ဟ့ၣ်ဝဲဒၣ် အဃိကစၢ်ဧၢ, ဆိၣ်ဂ့ၤဝဲသ့ၣ်တဖၣ်လၢတၢ်မၤလိဘၣ်ဒီးဆၢကတီၢ်ကိးဒ်နီၢ်ဂၤဒဲး တကးဒံးဘၣ်ကစၢ်ဧၢ, တနံၤညါအံၤပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢမၤသကိးတၢ်သ့ၣ်တဖၣ် လၢတၢ်ဘူၣ်တၢ်ဘါတဘျီအံၤ, ဒီးဒိၣ်ကတၢၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ, လၢသုးဘူးသးလၢကစၢ်ခီၣ်ထံးမဲာ်ညါကိးဂၤဒဲးအံၤ, ကစၢ်ဧၢ, တနံၤအံၤပမၤသကိးတၢ်တခါ လၢမ့ၢ်ဒၣ်တၢ်ပာ်ဖှိၣ်ဝဲဒၣ်တၢ်နာ် လၢပကစၢ်အမဲာ်ညါ လၢပကဘါထုကဖၣ်သကိးလီၤ. အဃိန့ၣ်ကစၢ်အကလုၢ်ကထါစံးဝဲဒၣ်, သုတၢ်နာ်မ့ၢ်အိၣ်ထဲသိးတဘၣ်ချံဒီးသုစံးကစၢၢ်အံၤ သုးကွံာ်အသးဒၣ်လဲာ်, သုးကွံာ်အသးသ့လီၤ. ဘၣ်ဆၣ်တနံၤအံၤတမ့ၢ်လၢပလၤပကပီၤဘၣ်. ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, ကစၢၢ်တဖၣ်လၢအမၤတံာ်တာ်ပှၤ, ကစၢၢ်တဖၣ်လၢအကဲထီၣ်တၢ်ကီတၢ်ခဲအံၤန့ၣ်, ပကကွၢ်ဒီးတၢ်သးကညီၤဆူကစၢ်အအိၣ် လၢကစၢ်သုးကွံာ်, ဒီးပဝဲသ့ၣ်တဖၣ် ပကသးခုဘၣ်လၢ ယွၤမၤတၢ်ဒီးပှၤ, ဒီးပမၤဘၣ်တၢ်လီၤလးဒီးပကစၢ်ခရံာ်အဃိန့ၣ်လီၤ. ကစၢ်ဧၢ, တၢ်ဘျုးဒိၣ်မးလၢတနၤညါအံၤကစၢ်ယွၤပှ့ၤမံပှၤအသိးန့ၣ်, ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဒီတနံၤအံၤကစၢ်လဲၤတၢ်ဒီး ဒီးကချုးန့ၢ်ဟါဆၢကတီၢ်ဒီးမုၢ်နၤဆၢကတီၢ်သ့ၣ်တဖၣ်, လၢဘူၣ်သကိးဘါသကိးတၢ်ဒီးပှၤအိၣ်တစှၤဘၣ်အဃိပသးခု, ဒီးစံးဘျုးက့ၤကစၢ်ယွၤဒိၣ်မး, လၢကစၢ်ဖိမုၣ်ဖိခွါလၢပာ်ဖှိၣ်သးလၢယွၤမဲာ်ညါ ဒီးပအိၣ်လၢဂီၤထၢၣ်သၢတၢ်ဘူၣ်တၢ်ဘါအံၤ, နကလုၢ်ကထါစ့ၢ်ကီးစံးပှၤလီၤ. ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤအဃိန့ၣ်, တနံၤညါအံၤကစၢ်ဧၢ, တမ့ၢ်ပဃုဝဲဒၣ်တၢ်ဘါယွၤကၠိဘၣ်, တမ့ၢ်စ့ၢ်ကီးပဃုဝဲဒၣ်တၢ်ဖျါလၢခိဘၣ်, မ့မ့ၢ်တခီ တၢ်ဃုနီၢ်နီၢ်န့ၣ်မ့ၢ်ဒၣ် တၢ်သန့ၤပသးလၢပှၤနစၤရ့းဖိယ့ၣ်ၡူးခရံာ်, ဒီးတနံၤအံၤဃ့တၢ်လၢအမံၤ, ဒီးပာ်ဖှိၣ်သကိးပသးလၢကစၢ်အမဲာ်ညါ, ဘၣ်ဆၣ် မ်အပူၤဖျဲးဒီးတၢ်ပာ်ထီၣ်ထီသးန့ၣ်တက့ၢ်. မ်အပူၤဖျဲးဒီးတၢ်ပာ်တီပာ်လိၤပသးန့ၣ်တက့ၢ်. မ်အပူၤဖျဲးစ့ၢ်ကီးဒီး တၢ်သူၣ်က့ၣ်သးကါလၢအတြီကစၢ်တၢ်ဆိၣ်ဂ့ၤန့ၣ်တက့ၢ်. မ်အပူၤဖျဲးဒီးတၢ်ဆိကမိၣ်ဆံးလီၤသးဒီးတအဲၣ်ဒိးမၤသကိးတၢ်ဒီးပှၤဂၤန့ၣ်တက့ၢ်. မ်အပူၤဖျဲးဒီးတနံၤအံၤတၢ်လၢအတြီကစၢ်ယွၤတၢ်ဆိၣ်ဂ့ၤအကျဲသ့ၣ်တဖၣ်ခဲလၢာ်, ပထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါအံၤန့ၣ်, မ့ၢ်ဒၣ်လၢကစၢ်ယွၤအသးလၢအိၣ်လၢပပှ့ၤဒုးနၢ်ပၢၢ်ပှၤအဃိန့ၣ်, မ်ပသုတဃ့ဘၣ်ပတၢ်သးလီနီတမံၤတဂ့ၤ. လၢပဂီၢ်ခရံာ်ဒၣ်လဲာ်လဲၤခီဖျိလီခီခးအဃိန့ၣ် တနံၤအံၤအလီၢ်မံအိၣ်စ့ၢ်ကီး လၢပဘၣ်လဲၤခီဖျိန့ၣ်ကစၢ်ဧၢ, ပဝဲသ့ၣ်တဖၣ်မ်ကမ့ၢ်လၢကစၢ်ယွၤအလၤကပီၤ, ဒီးယွၤအလၤကပီၤလၢအိၣ်ဖျါထီၣ်အံၤန့ၣ် ကမ့ၢ်စ့ၢ်ကီးတၢ်အုၣ်သးလၢပှၤလၢအဘၣ်ထွဲဒီးပှၤခဲလၢာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢန့ၣ်ပှၤအခွဲး လၢပကွၢ်ထီၣ်တၢ်သးကညီၤဆူနၤလီၤ. တမ့ၢ်လၢပတၢ်ဂ့ၤတၢ်ဝါအဃိ ပကဃ့က့ၤအဘူးအလဲဘၣ်. ဃ့စ့ၢ်ယၤလၢတအိၣ်နီတခါဘၣ်ဒီး တကြၢးလၢဃ့လၢၤဘၣ်. အဂ့ၢ်ဒ်လဲၣ်ကစၢ်ဧၢ, နဆိၣ်ဂ့ၤပှၤ နဘျုးဒိၣ်နီၢ်မးလံန့ၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ, တနံၤညါအံၤ တၢ်ဃ့သကွံာ်ညါလၢပမ့ၢ်ဃ့သကွံာ်ညါသ့ၣ်တဖၣ်အံၤ ကမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသး ဒီးယွၤအသးစီဆှံလၢ ကစၢ်ယွၤပာ်တ့ၢ်န့ၢ်ပှၤနဲၣ်ပှၤအဃိ မ်ယွၤအလၤကပီၤအိၣ်ဖျါထီၣ်, ဒီးအဒိၣ်ကတၢၢ် ဆၣ်ဖိမုၣ်ခွါသ့ၣ်တဖၣ်ထူၣ်ဖျဲးထီၣ် လၢတနံၤအံၤတၢ်စၢဃာ်ကိးဂၤဒဲးလၢတၢ်အိၣ်လၢကစၢ်အမဲာ်ညါအံၤ မၤန့ၢ်ကစၢ်ယွၤမၤဟးထီၣ်, မၤန့ၢ်ကစၢ်ယွၤမၤလဲၤတၢ်, မၤန့ၢ်ကစၢ်ယွၤမၤစးထီၣ်ကစၢ်အမုၢ်တနံၤအံၤကသ့အဂီၢ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးပဖိမုၣ်လၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ကစၢ်သးဘိယွၤဧၢ, နကဆိၣ်ဂ့ၤအီၤ, အဝဲဒၣ်လၢအနံၤအိၣ်ဖျဲၣ်ဆၢက့ၤအံၤ နကလဲၤတၢ်ဒီးအီၤ, နကအံးထွဲကွၢ်ထွဲပၢဆှၢအီၤ, နကဆိၣ်ဂ့ၤအီၤ, ဒီးဒူၣ်ဖိထၢဖိလၢအဘၣ်ထွဲဒီးကိးဒ်နီၢ်ဂၤဒဲး, အဒိၣ်ကတၢၢ် သးသမူတၢ်လဲၤ, ဒီးတၢ်ဖံးတၢ်မၤလၢအစုထံၣ်န့ၢ်ဝဲဒီးဖံးမၤဝဲတခါဂ့ၤတခါဂ့ၤန့ၣ်, မ်ယွၤအလၤကပီၤအိၣ်ဖျါထီၣ် လၢကစၢ်ဖိမုၣ်လၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးတၢ်လဲၤဆူညါဒီးတၢ်ဒိၣ်ထီၣ်ဆူညါကွ့ၢ်ကွ့ၢ်န့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢအိၣ်ဖျဲၣ်ဝဲဒၣ် လၢ January ဘီကိးဒ်နီၢ်ဂၤဒဲး စးထီၣ်လၢအသးပှၢ် ဒီးအသးစၢ် အဆံးတုၤလၢအဒိၣ် ကိးဒ်နီၢ်ဂၤဒဲး ကဘၣ်ဘျုးဘၣ်ဆိၣ်လၢနၤတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ဒူၣ်ဖိထၢဖိ လၢချုးန့ၢ်ဒၣ်တၢ်တ့တၢ်ဖျီတၢ်စံးဘျုးစံးဖှိၣ်သ့ၣ်တဖၣ်, ဒူၣ်ဖိထၢဖိလၢတနီၤ အိၣ်ဒီးတၢ်ဒိအးလီၤသးလၢကစၢ်အစုပူၤလီၤဆီဒၣ်တၢ် လၢယွၤဆှၢတ့ၢ်လံအီၤ ဒီးယွၤကဆှၢဒံးအီၤ, ဒီးအးလီၤသးလၢကစၢ်အစုပူၤလၢတနံၤဘၣ်တနံၤ, ကစၢ်ဧၢတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, တနံၤညါအံၤ ပစံးဘျုးက့ၤယွၤအဒိၣ်ကတၢၢ် လၢခရံာ်တၢ်အိၣ်ဖှိၣ်တဖုအံၤ, လၢကစၢ်ယွၤပၢတၢ်, အဃိပဝဲသ့ၣ်တဖၣ်ပအိၣ်ဒီးတၢ်အခွဲးလၢဘူၣ်ထီၣ်ဘါထီၣ်ကစၢ်ယွၤလီၤ. ကစၢ်သးဘိယွၤဧၢ, တမ့ၢ်လၢပဝဲသ့ၣ်တဖၣ်ပသ့, ဒီးတမ့ၢ်စ့ၢ်ကီးတၢ်တခါလၢသုတမ့ၢ်လၢပလၤပကပီၤအဂီၢ်တဂ့ၤအဂီၢ်န့ၣ်, တၢ်ဘူၣ်ထီၣ်ဘါထီၣ်လၢဂီၤဒီးဆၢကတီၢ်နၣ်ရံၣ်အံၤ, မ့မ့ၢ်နာ်က့တၢ်ဖျါ လၢပှၤအါဂၤထံၣ်ဘၣ်ဆၣ် ပှၤကထံၣ်စ့ၢ်ကီးနီၢ်သး လၢခရံာ်ပၢတၢ်လၢပပူၤ, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, မ်ယွၤအမံၤဘၣ်တၢ်စံးထီၣ်ပတြၢၤလၢအမၤတၢ်အဒိၣ်အံၤ, ဒီးယွၤအလၤကပီၤအိၣ်ဖျါထီၣ်လၢသုပဝဲသ့ၣ်တဖၣ်, ခီဖျိလၢခရံာ်မူလၢပပူၤအဃိ ပတၢ်အိၣ်မူခဲအံၤ အိၣ်ဖျါထီၣ်ခရံာ်အကဲပှၤကသ့အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မးလၢနပာ်လီၤန့ၢ်ပှၤခိၣ်နၢ် သူၣ်က့သးပှၢ်လၢဒိထီၣ်ထီသ့ၣ်တဖၣ် လၢဟ့ၣ်ဂံၢ်ဟ့ၣ်ဘါပှၤတဘျီဘၣ်တဘျီ, ဖဲပသးလီၤစၢ်ခါန့ၣ် ပဘၣ်မၤလိတၢ်လၢအဝဲသ့ၣ်တဖၣ်အအိၣ် လီၤဆီဒၣ်တၢ်သူၣ်က့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ နီၢ်ခိဒုးဂံၢ်စၢ်ဘါစၢ်သၢ, ဘၣ်ဆၣ်လၢနီၢ်သးတဖၣ်ဒီး တစၢ်နီတစဲးဘၣ်. အဃိကစၢ်ဧၢ, ကဲထီၣ်ဒိဂ့ၤထဲးဘၣ် ကဲထီၣ်ဒိထီၣ်ထီလၢအဝဲသ့ၣ်တၢ်သုးဘူးသးလၢကစၢ်မဲာ်ညါအဃိန့ၣ်လီၤ. ပအိၣ်ဒီးဖံဖံစ့လိာ်, ကစၢ်ဧၢ, နကဆိၣ်ဂ့ၤအီၤ, အဝဲမ့ၢ်ဒၣ်ပတံၤဒီအမိၢ်, ဒီးအဝဲဒၣ်အိၣ်ဒီးအဖိမုၣ်, ဒီးအဖိမုၣ်စ့ၢ်ကီး တၢ်အံးထွဲကွၢ်ထွဲအီၤ ပထံၣ်ဘၣ်ကိးမုၢ်ဂီၤ, ဆိဒီးဃုာ်ဒီးပဆၢဂ့ၤဘၣ်စ့ၢ်ကီးပတံၤဒီ, ဒီးတကးဒံးဘၣ် မံၤပှၢ်ပိာ်မုၣ် လၢအဝဲသ့ၣ်အိၣ်လၢမုၢ်တူၢ်ပှၢ်တီၤဆၢကတီၢ်လီၤ. ဘၣ်ဆၣ်အတၢ်ရ့ဒီးကစၢ်ယွၤဒီး မ့ၢ်တၢ်တခါလၢသံကစဲးထီဘိအဃိ ကဲထီၣ်တၢ်ဆိၣ်ဂ့ၤနီၢ်နီၢ်လၢဖိလံၤသ့ၣ်တဖၣ်အဂီၢ်န့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီးဖံဖံလီၤအဲၣ်ထုဒီးဒူၣ်ဖိထၢဖိလီၤ. ဖံဖံဖုဖု နကဟ့ၣ်အီၤတၢ်ဂံၢ်တၢ်ဘါ အဝဲသ့ၣ်တဖၣ်ကစၢ်ဆိၣ်ဂ့ၤပာ်ထီၣ်ထီချုးန့ၢ်အနံၣ်တၢ်ဖျီ 50, ဒီးကဲနံၣ်လီၤလၢ 51 သီလံ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒူၣ်ဖိထၢဖိလၢအဘၣ်ထွဲဒီးန့ၣ်တက့ၢ်. ဖိလံၤသ့ၣ်တဖၣ်အါတက့ၢ်လၢတၢ်သးခုကစီၣ်အပျီလီၤ. ဘၣ်ဆၣ်ဖိသဒါဖိဒုးခီဖျိတၢ်ဆူးတၢ်ဆါအဂံၢ်စၢ်ဘါစၢ်ဖိဘၣ်အိၣ်ဒၣ်လၢမူခီၣ်ထံးပာ်ခီၣ်ထံးလီၤ. ဆိၣ်ဂ့ၤအီၤဒ်န့ၣ်အသိး ပအိၣ်ဒီးဖုပီဒီးဖံအစံဒူၣ်ဖိထၢဖိလီၤ. ယွၤပကစၢ်ဧၢ, အဝဲသ့ၣ်ဒူၣ်ဖိထၢဖိစ့ၢ်ကီးကဲထီၣ်တၢ်မၤစၢၤတဒိကွဲဘၣ်. နကဆိၣ်ဂ့ၤဘၣ်ဖံဖံအစံ ဒီးဖုပီ, ဖုပီအိၣ်ဒီးကးတၢ်ဆူးတၢ်ဆါလၢမၤတံာ်တာ်အီၤဒၣ်က့ၤ ကစၢ်ယွၤဆိၣ်ဂ့ၤအီၤ ဒီးအိၣ်ဒၣ် ထံၣ်ဘၣ်လၢအိၣ်ဆူၣ်အိၣ်ချ့ ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်လၢဖံဖံမိၢ်ဒီးဒူၣ်ဖိထၢဖိဆၢဂ့ၤဘၣ်ဖံ 66 နံၣ်လၢ 67 လံ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ် ဟ့ၣ်အီၤတၢ်စိတၢ်ကမီၤဟးထီၣ်က့ၤလီၤ ဖဲအကြၢးသ့ဒ်န့ၣ် ကစၢ်သးဘူၣ်လၢတၢ်လီၤဃံၤလီၤတခူသ့ၣ်တဖၣ်န့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, လၢပထံၣ်ဘၣ်အီၤကိးမုၢ်ဂီၤဒ်မ့ၢ်ဖု Reverend စီၤဘီ, ပဆၢဂ့ၤအီၤလၢတၢ်ထုကဖၣ်လီၤ. အိၣ်ဒီးကလံၤတၢ်ဂံၢ်စၢ်ဘါစၢ်ဘၣ်မဲာ်ယကဲဆှဲကၤအသးထီဘိလီၤ. ဘၣ်ဆၣ်ပထံၣ်ဘၣ်လၢကိးမုၢ်ဂီၤဒီးပဖုဘါသကိးတၢ်ဒီးပှၤ, ဒ်န့ၣ်အသိးပထံၣ်ဘၣ်ဖံသီထူ အဝဲဒၣ်ဘါသကိးတၢ်ဒီးပှၤလီၤ 80 ဘျဲၣ်လံ. အိၣ်လၢကစၢ်ယွၤအမဲာ်ညါလၢတၢ်ရ့လိာ်သးဒီးပကစၢ်ယွၤထီဘိအဃိန့ၣ်, နကစၢ်ယွၤဖံသီထူကအိၣ်ဆူၣ်အိၣ်ချ့ ဒ်န့ၣ်အသိးကစၢ်ဧၢ, ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ, လၢဘူၣ်သကိးဘါသကိးတၢ်ဒီးပှၤ, ဖံဖံလၢာ်သီဒီးဒူၣ်ဖိထၢဖိနကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါအဝဲဒ်မ့ၢ်ပှၤလၢအးလီၤသးလၢကစၢ်အစုပူၤ, လၢလဲၤဆ့ဆ့လီၤပလိာ်ဆါတၢ်ဆံးတၢ်ဆါဒ်အိၣ်တဆူၣ်တက့ၢ်ဒၣ်က့ၤကစၢ်ဧၢ, တုၤပှၤအးလီၤသးကစၢ်အစုပူၤဒုး တၢ်တဘျၢတပှဲၤဒိၣ်နီတခါလၢၤဘၣ်. နကဆိၣ်ဂ့ၤဘၣ်ဖံလၢာ်သီဒီးဒူၣ်ဖိထၢတကးဒံးဘၣ်ဖံပှဲၤဖီ ဒီးဒူၣ်ဖိထၢဖိသ့ၣ်တဖၣ်လီၤ. ပဆၢဂ့ၤအီၤလၢတၢ်ထုကဖၣ်လီၤ. ကစၢ်ဧၢ, ဘါထုကဖၣ်လၢဖံပှဲၤဖီအိၣ်ဒီး cholesterol 10 တက့ၢ်လီၤ. ကစၢ်နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါဒီးတကးဒံးဘၣ်ဖိလၢဘၣ်ထွဲဒီးကိးဒံနီၢ်ဒဲးဆိၣ်ဂ့ၤအီၤ, ဖံမုၢ်လၢၢ်ထူမိၢ်ဒီးဒူၣ်ဖိထၢဖိနကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအံးထွဲကွၢ်ထွဲပၢဆှၢဃာ်ဒူၣ်ဖိထၢဖိလၢဘၣ်ထွဲဒီးမၤတၢ်လၢအပၢ် လၢအိၣ်ဒီးသးတၢ်ဟူ ဘါထုကဖၣ်လၢနကဆိၣ်ဂ့ၤအီၤ နကဟ့ၣ်အီၤကအိၣ်ဆူၣ်အိၣ်ချ့ ဒီးအဒိၣ်ကတၢၢ် ကစၢ်သးဘိယွၤဧၢ, ဘၣ်ပျၢ်အသးတဘျီဘျီ, ဒီးတၢ်ကစၢ်ဧၢ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံဘဲလၢဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်မဲာ်ချံဒ်တထံၣ်တၢ်ဘၣ် ဟးစ့ၢ်ကီးတသ့ဘၣ် ဘၣ်ဆၣ်ဆိၣ်ဂ့ၤအီၤ, ပအိၣ်ဒီးအဲၣ်တၢ်မုာ်အမိၢ်လၢဘူၣ်သကိးဘါသကိးတၢ်ဒီးပှၤ ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်စ့ၢ်ကီးဒီးမၤနိမံၤပှၤပိာ်ခွါ, ဆိၣ်ဂ့ၤမံၤပှၤပိာ်မုၣ်ဃိဒီးပာ်သးပှၢ် နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်စံးဘျုးနၤဒိၣ်မး, အခဲအံၤဒ်အိၣ်ဆူၣ်ထီၣ်ဖးဒိၣ် ဘၣ်ဆၣ်အတံၤဒ်အိၣ်ဒီးကလံၤတၢ်ဂံၢ်စၢ်ဘါစၢ်, ဒီးတကးဒံးဘၣ်တၢ်ဆူးတၢ်ဆါလၢမ့ၢ်သွံၣ်ထီၣ်စံးဆၢသ့ၣ်တဖၣ်အိၣ်ဝဲဒၣ်အဃိ ဘါထုကဖၣ်လၢအတံၤဂီၢ်စ့ၢ်ကီးန့ၣ်လီၤ. ယွၤတၢ်အိၣ်ဆူၣ်အိၣ်ချ့ဒီးမၤဘျါက့ၤလၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်အကျါန့ၣ်, ပထံၣ်ဘၣ်ပတံၤသရၣ်ဒိၣ်စိဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, တံၤသရၣ်စ့ၢ်ကီးသးပှၢ်လံ, ဘၣ်ဆၣ်ပထံၣ်ဘၣ်လၢနသးခုကစီၣ်န့ၣ် သံကစဲးထီဘိ, လဲၤထီၣ်က့ၤလီၤပှဲၤဒီးတၢ်ဂံၢ်တၢ်ဘါ ကွဲးလံာ်ကွဲးလၢာ် ဟ့ၣ်အီၤတၢ်ကူၣ်သ့ခီဖျိသးလၢနၤ, ဒီးယွၤအလၤကပီၤကအိၣ်ဖျါထီၣ်သပှၢ်ပှၢ်လၢပတံၤသရၣ်တဂၤအံၤ ပူၤအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီးပမိၢ်ပၢ်သရၣ်သမါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤဒဲးလၢလီၢ်အဘူးမ့ၢ်ဂ့ၤ, လီၢ်အယံၤမ့ၢ်ဂ့ၤ, တနီၤလၢထံလီၢ်ကီၢ်ပူၤ, တနီၤလၢထံဆၢကီၢ်ဆၢသ့ၣ်တဖၣ်အိၣ်ဝဲဒၣ်လီၤ. အနီၢ်ဒုးဘါကစၢ်ယွၤလီၤ. ပဝဲသ့ၣ်တဖၣ် ပပာ်ဘၣ်သကိးလၢတၢ်ဘူၣ်တၢ်ဘါအံၤအဃိန့ၣ်, မ်ယွၤအမံၤဘၣ်တၢ်စံးထီၣ်ပတြၢၤလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢအဝဲသ့ၣ်ပာ်လီၤကစၢ်လၢအမဲာ်ညါ, ဒီးလဲၤတၢ်လၢကစၢ်အဂံၢ်ဘါ ကဲထီၣ်ဒိၣ်ထီၣ်ထီသ့ၣ်တဖၣ်အဃိန့ၣ် ဆိၣ်ဂ့ၤအံးထွဲကွၢ်ထွဲပၢဆှၢလဲၤတၢ်ဒီး အဝဲသ့ၣ်တဖၣ်ဒီးတၢ်တိာ်တၢ်ပညိၣ်သ့ၣ်တဖၣ် ကဆၢထံၣ်ဘၣ်ဖိလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီသိးကထံၣ်ဘၣ်ဝဲဒၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, သးခုဒိၣ်မး လၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢပထံၣ်ဘၣ်လၢကစၢ်အမဲာ်ညါအန့ၣ်တဘိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ လၢသးပှၢ်ဆၢကတီၢ် ပဆၢဘၣ်တံၤန့ၢ်ထူ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ဖုစီၤရံး ဘါထုကဖၣ်လၢအဂီၢ်လီၤ. မ့ၢ်ဒၣ်အန့ၣ်တဘိ အဖါတံၢ် ကစၢ်သးအိၣ် နကစၢ်ဝဲဒၣ်အိၣ်ဒီးပသိၣ်ပူၤထံအိၣ်အံၤ ကစၢ်ဧၢ နကမၤဘျါက့ၤဒီးဟ့ၣ်က့ၤအီၤတၢ်ထူၣ်ဖျဲး ကအိၣ်ဆူၣ်အိၣ်ချ့ တၢ်ခဲလၢာ်ဘၣ်လီၤဘၣ်စးက့ၤသး လၢပှၤနစၢ်ဖိယ့ၣ်ၡူးခရံာ်အမံၤ ကးဒံးဘၣ် ကစၢ်ဧၢ ပှၤစ့ၢ်ကီးလၢကၠိကရၢၢ်ပူၤစ့ၢ်ကီးဒီး ဖံဖံလီရၤ ကစၢ်သးဘိယွၤဧၢ အပူၤကွံာ်ဒံးအဝဲအိၣ်ဖဲ ဒီးဒူၣ်ဖိထၢဖိဒီးအိၣ်စ့ၢ်ကီးဖဲလီၤ. အခဲအံၤခီဖျိလၢကစၢ်သးဘိယွၤဧၢ ဖိလံၤသ့ၣ်တဖၣ် ကိးက့ၤအီၤတက့ၢ်က့ၤလၢမံညိၣ် နကဆိၣ်ဂ့ၤအီၤ 9 ဆၢ 1 နံၣ်လံ. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးပအိၣ်ဒီးဖုစီၤရံး အဝဲစ့ၢ်ကီးအိၣ်လၢကၠိကရၢၢ်ပူၤ ကစၢ်ဧၢ နကဆိၣ်ဂ့ၤဃီကၤ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ဖးကတနံၤ ပထံၣ်ဘၣ်အီၣ်ဘူၣ်ဃိပသးခု ဒီးနကဆိၣ်ဂ့ၤဘၣ်ဖုဖု ကစၢ်နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးမၤဘျါက့ၤတၢ်ဆူးတၢ်ဆါလၢအမၤတံာ်တာ်ခဲလၢာ်ခဲဆ့န့ၣ်တက့ၢ်. ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖံဖံထူဂ့ၤ ဘါထုကဖၣ်လၢအဂီၢ်လီၤ. ကိးမုၢ်ဂီၤဒဲးတလီၤတဲာ်လၢတၢ်ဆၢဂ့ၤဆၢဝါဘၣ် နကဆိၣ်ဂ့ၤဖံထူဂ့ၤ နကဆိၣ်ဂ့ၤအီၤ နကအိၣ်ဆူၣ်အိၣ်ချ့ ဒီးကဘၣ်ဘျုးဘၣ်ဆိၣ်လၢနၤ နကလဲၤတၢ်ဒီးနကဟ့ၣ်အီၤတၢ်ဂံၢ်တၢ်ဘါ တၢ်စိတၢ်ကမီၤခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖုဖိကစၢ်ပၤ လၢဘူၣ်သကိးဘါသကိးတၢ်ဒီးပှၤ တကးဒံးဘၣ်အဝဲကစၢ်ဧၢ, ပအိၣ်ဆူၣ်ချ့ 87 လၢ 87 လံ, ဆိၣ်ဂ့ၤဘၣ်ဖု စံးကၠ့တၢ်ဆူးတၢ်ဆါလၢမၤတံာ်တာ်အိၣ်လီၤ. ကစၢ်ကမၤဘျါက့ၤ ဒီးတကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပဖံဆါဘါထုကဖၣ်လၢအဂီၢ်လီၤ. သးဒ့ပှၢ်လံ ဘၣ်ဆၣ်အိၣ်သံကစဲးဒီးအိၣ်ဆူၣ်အိၣ်ချ့အါထီၣ်က့ၤလီၤကဲ အအံၤမ့ၢ်တၢ်ဆိၣ်ဂ့ၤလီၤ. ပုၢ်ပိာ်မုၣ်မ့ၢ်လံတထံၣ်တၢ်ဘၣ် ပဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဖံဆါဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပဒီးတံၤသရၣ်စီၤဝါမါလၢအမ့ၢ်ဖံမ့ၢ်ရံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိး ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်အါန့ၢ်မုၢ်မုၢ် အိၣ်ဆူၣ်အိၣ်ချ့ သးခုလၢကစၢ်ဆိၣ်ဂ့ၤအီၤ ဘၣ်ဆၣ်လိၣ်တၢ်ဂံၢ်တၢ်ဘါန့ၣ် မ့ၢ်ရံ 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ညါသရၣ်မုၣ်အ့ဆူၣ် ဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤဘၣ် လီၤဆီလၢအဟံၣ်န့ၣ်အိၣ်ဒီးဖုသးပှၢ်ဖံသးပှၢ် လၢအမ့ၢ်ဝဲဒၣ်ဖုသရၣ်မၤကူဒီးဖုသရၣ်ဘီဘီရှဲသ့ၣ်တဖၣ်ဟဲအိၣ်ဝဲဒၣ် လၢအသိၣ်လီၤ. နကဆိၣ်ဂ့ၤအီၤလၢသးပှၢ်ဆၢကတီၢ်န့ၣ်တက့ၢ်. ဒီးကနၢ်ဟူဘၣ်အဖိအလံၤသ့ၣ်တဖၣ် ဒီးလဲၤတၢ်လၢတၢ်မ့ၢ်တၢ်တီမုၢ်တနံၤ တၢ်မ့ၢ်ဘၣ်လီၢ်ဘၣ်စး ဒီးကစၢ်ဖိလံၤသ့ၣ်တဖၣ် တၢ်လၢအဆၢမိၣ်န့ၢ်ဝဲ ကစၢ်ကမၤလၢထီၣ်ပှဲၤထီၣ် ဒီးအဒိၣ်ကတၢၢ်ဆိၣ်ဂ့ၤဘၣ်အဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဒီးဖံမုၣ်မိၢ်ဟံၣ်ဖိဃီဖိ နကဆိၣ်ဂ့ၤဖံစ့ၢ်ကီးသးပှၢ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သး 79 န့ၣ် တမ့ၢ်တၢ်လၢအဘီၣ်တလီၢ်လၢၤဘၣ်. ဘၣ်ဆၣ်ကစၢ်ပထံၣ်ဘၣ်ဖံလဲၤထီၣ်က့ၤလီၤကဲ ဒီးတကးဒံးဘၣ် ကအိၣ်ဆူၣ်အိၣ်ချ့ တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးညါအဲၣ်ထံကီၢ်မိၢ် ကစၢ်မ့ၢ်မိၢ်တဂၤလၢထီဘိစံးဘျုးနၤ ဒီးအိၣ်လၢကစၢ်အမဲာ်ညါတလီတလီကးနီတဘျီဘၣ်. ကစၢ်ဧၢ, အံးထွဲကွၢ်ထွဲဟ့ၣ်အီၤတၢ်စိတၢ်ကမီၤခီဖျိသးလၢနၤ သပှၢ်ပှၢ်ကသ့အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပဆၢဂ့ၤဘၣ်သူၣ်က့သးပှၢ်သ့ၣ်တဖၣ် လၢပတ့တအိၣ်ဖုဖံသ့ၣ်တဖၣ်မ့ၢ်ဂ့ၤ ပအိၣ်စ့ၢ်ကီးဒီးညါဖီဘျုးသ့ၣ်မိၢ်အမိၢ် 95 နံၣ်လံ မၤဂ့ၤတန့ၢ်ပထံၣ်အီၣ်ဘူၣ်သကိးဒီးပှၤ ဒီးပသးခုလၢဖံသးပှၢ် အိၣ်ဆူၣ်အိၣ်ချ့အဃိလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်မၤပိလ့ပၢ်လၢအနၢ်ကလံၤထီၣ် ဘါထုကဖၣ်လၢဂီၤဃုာ်ဒီး ယွၤပကစၢ်ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး သူၣ်က့သးပှၢ်လၢမ့ၢ်တီကလုၢ်ထူဖံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးတံၤအ့ဒြူပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ဒ်န့ၣ်ညါအ့ဒြူမိၢ်နကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ, အိၣ်လၢကစၢ်အမဲာ်ညါအံၤ နကဟ့ၣ်အီၤတၢ်ကူၣ်သ့တၢ်ဂံၢ်တၢ်ဘါ ဒီးတကးဒံးဘၣ်စၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးတၢ်သးကညီၤဆူနၤဒီးဆၢဂ့ၤဘၣ် သူၣ်က့သးပှၢ်သ့ၣ်တဖၣ်လၢအမ့ၢ်ဝဲဒၣ် ကစၢ်သးဘိယွၤဧၢ, ပဖံစၢ်အိၣ်ဖီမိၢ် နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး ယွၤပကစၢ်ဧၢ, မၤစၢၤဘၣ်စ့ၢ်ကီးထံခ့ၣ်ကၠံပၤ လၢအိၣ်ဒီးသွံၣ်ထီၣ်တၢ်ဆါ ကစၢ်ကဆိၣ်ဂ့ၤအီၤ တကးကီၢ်ကၠံအမိၢ်လၢသးပှၢ်ဆၢကတီၢ် ကစၢ်အဲၣ်မူမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်တကးဒံးဘၣ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ လီၤဆီဒၣ်တၢ် ပဆၢဂ့ၤဘၣ်စ့ၢ်ကီးဒံး ကစၢ်ဧၢ, နကအံးထွဲကွၢ်ထွဲပၢၢ်ဆၢ ဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးစၢၤခုၣ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါဒီးသရၣ်ဆါအမိၢ်သးပှၢ်လံ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်သးဝံၣ်န့ၢ်တၢ်ဂ့ၢ်အဖု နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤလၢသးပှၢ်ဆၢကတီၢ်တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးတြၢ်ဘံယၤမ့ၣ်အမိၢ် 100 ဘျဲၣ်လံ အဖံနကဆိၣ်ဂ့ၤအီၤ ညါဘဲဘါထုကဖၣ်လၢအဂီၢ်လီၤ. အိၣ်ဖဲအိၣ်ကၠိကရၢၢ်ခါဒ်ကိးမုၢ်ဂီၤလီၤ ဘၣ်ဆၣ်က့ကလံၤမၤတံာ်တာ်တဆံးတက့ၢ်. ကစၢ်ဧၢ, နကမၤဘျါက့ၤအီၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံဖံဝဲကၠံလၢအမ့ၢ်သရၣ်မုၣ်ခ့ရံာ်ဖီအမိၢ်စ့ၢ်ကီး အပူၤကွံာ်ဒံးဘၣ်ထီၣ်တစဲး ဘၣ်ဆၣ်ခဲဒုးအိၣ်ဆူၣ်လံ ဖုသရၣ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. အဝဲသ့ၣ်ဒီမါဝၤခံဂၤလၢအိၣ်လၢသးပှၢ်ဆၢကတီၢ် ဘၣ်ဆၣ်လဲၤထီၣ်က့ၤလီၤဃုမး နကဆိၣ်ဂ့ၤအဝဲသ့ၣ်တဖၣ်န့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် ကစၢ်သးဝံၣ်နကတဲာ်ကတီၤတၢ်ဆိၣ်ဂ့ၤခီဖျိသးလၢနၤ ဒီးတကးဒံးဘၣ် ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကွၢ်ဒီးတၢ်သးကညီၤဆူနၤ ဒီးဆၢဂ့ၤဘၣ်သူၣ်က့သးပှၢ်သ့ၣ်တဖၣ်အကျါန့ၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢကစၢ်သးတံစၣ်ဒံၣ်လၢကလံၤမၤတံာ်တာ်အီၤ အၣ်ဒံၣ်အါၡၢ်လၢဘၣ်အိၣ်ဒံးတၢ်အီၣ်တၢ်ဒံးတၢ်လၢပာ် နကဆိၣ်ဂ့ၤပှၤလၢအံးထွဲကွၢ်ထွဲ ဆိၣ်ဂ့ၤဘၣ်စ့ၢ်ကီးဖံအမလ့ၣ်ဖံ ကအိၣ်ဆူၣ်ချ့ ဖံ 90 ဘျဲၣ်လံ နကဆိၣ်ဂ့ၤအီၤဃုာ်ဒီးပတံၤလုၢ်ပှ့ၤဒီးအမိၢ်သးပှၢ် နကဆိၣ်ဂ့ၤအီၤ လၢတၢ်အိၣ်ဆၢဖိလံၤသ့ၣ်တဖၣ်တကး လံာ်ဖိနွံနွံန့ၣ် ဘါထုကဖၣ်လၢကစၢ်ဧၢ နကတဲာ်ကတီၤတၢ်ဆိၣ်အဂ့ၤကတၢၢ် လၢပတၢ်အိၣ်ဆူၣ်အိၣ်ချ့ထီၣ်က့ၤအီၤ မၤစၢၤဘၣ်အီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီး ပအိၣ်ဒီးညါထံဖိလၢဘၣ်ထီၣ်ဃာ်အသးလၢစဲး နကဆိၣ်ဂ့ၤအီၤ ဒ်သိးပအိၣ်စ့ၢ်ကီးဒီးကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်ပုၢ်ပိာ်လၢကလံၤမၤတံာ်တာ်မ့ၢ်ဂ့ၤ တၢ်အဲၣ်ဖိအမိၢ် ဒ်န့ၣ်အသိး အညါပစံးဘၣ်မိၢ်ဘါသကိးတၢ်ဒီးပှၤလီၤ. သွံၣ်ထီၣ်တၢ်ဆါကစၢ်ကမၤဘျါက့ၤ ဆိၣ်ဂ့ၤမၤ Jasmine အမိၢ် မၤမၤနက့ၤအီၤတၢ်အံၤတၢ်ဘါခီဖျိသးလၢနၤ ဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤလီၤဆီဆီ လီၤဆီဒၣ်တၢ် ကစၢ်သးဘိယွၤဧၢ နကအံးထွဲကွၢ်ထွဲပၢဆှၢဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ် လၢလဲၤမတုၤပှၤတၢ်ဆၢကတီၢ်သ့ၣ်တဖၣ်အံၤကိးဂၤဒဲး နကဆိၣ်ဂ့ၤအီၤ တကးဒံးဘၣ်သရၣ်ထံမူအမိၢ် လၢသးပှၢ်ဆၢကတီၢ် ဖံပလဲစ့မိၢ် နကဆိၣ်ဂ့ၤအီၤ ထံဖဲထူ ဖံဖဲထူ နကဆိၣ်ဂ့ၤအီၤ သရၣ်စၣ်စံၣ်အပၢ်လီၤ လၢသးပှၢ်ဆၢ အဒိၣ်ဒီးသးအပျံၤတၢ်တခါအံၤ တဟါမၢ်ဒံးဘၣ်. ကစၢ်ဧၢ နကလုၢ်ကထါဒ်သိးလိပှၤလၢ နမ့ၢ်ကစၢ်လၢဟ့ၣ်လီၤပှၤလၢတၢ်စိတၢ်ကမီၤအဃိန့ၣ် ကစၢ်ဧၢ တၢ်စိတၢ်ကမီၤလၢအိၣ်ဒီးကစၢ်ယွၤ အဝဲကလ့ၣ်ဘၣ်ဝဲဒၣ်, ဒီးဖဲတၢ်ကွၢ်ဆၢၣ်မဲာ်ဟဲန့ၣ် ကမ့ၢ်ပှၤတဂၤလၢသ့ၣ်ညါဝဲတၢ်အယၤအသးတခါအံၤလၢတၢ်သန့ၤသးလၢကစၢ်ယွၤအံၤန့ၣ် တၢ်တကမၣ်ဘၣ် တၢ်တလီၤစှၤဘၣ်အဃိန့ၣ် ဆိၣ်ဂ့ၤဖု ဒီးတကးဒံးဘၣ် သရၣ်မုၣ်စံၣ်စံၣ်ကၠီၤအပၢ် 60 ဘျဲၣ်လၢ 90 ဘျဲၣ်လံ ဒ်န့ၣ်အသိးဖံ နကဟ့ၣ်အီၤတၢ်အံၤတၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ဖုသးရဘီပၢ်ဘါထုကဖၣ်လၢအဂီၢ်လီၤ. ဟ့ၣ်အီၤတၢ်အံၤတၢ်ဘါဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ရၢတသးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢသူၣ်က့သးပှၢ်တကတီၢ် ဘၣ်ဆၣ်အိၣ်လၢကစၢ်အမဲာ်ညါကဲထီၣ်ဒိၣ်ထီၣ်ထီဒိၣ်မးသ့ၣ်တဖၣ် နကဆိၣ်ဂ့ၤအီၤကိးဂၤဒဲး ပအိၣ်ဒီးပဖံခါရံၣ်ဖိသးခုမးသးခု 60 ဘျဲၣ်လံ သးဖှံတၢ်ထီဘိ ပအိၣ်ဒီးပဖံတဂၤလၢဘါသကိးတၢ်ဒီးပှၤလၢမ့ၢ်ဖံမုၢ်မုၢ်ဝါ အဝဲဒၣ်တၢ်ဆူးတၢ်ဆါဒုး မ့ၢ်တၢ်ဆူးတၢ်ဆါတခါလၢကသံၣ်သရၣ်သ့ၣ်တဖၣ် ဃုဆၢတဖျါလီၤတံၢ်ဒံးဘၣ် ဘၣ်ဆၣ်အဝဲဒၣ်ဘၣ်ဆူးဘၣ်ဆါခံအံၤန့ၣ် ပမ့ၢ်ကွၢ်ဝဲဒၣ်လၢပှၤကညီအနီၣ်ထိၣ်ဒုးအိၣ်ဝဲဒၣ်လၢအပတီၢ်လၢခံကတၢၢ်လံ. ဘၣ်ဆၣ်တနံၤအံၤကစၢ်ဧၢ, တနံၤအံၤပအိၣ်ဒီးပကစၢ်ယွၤတဂၤတတဲပှၤလၢ စဲၤခံလံ သုဃ့တၢ်လၢယဂီၢ်အံၤစဲၤခံလံန့ၣ် တအိၣ်နီတဆၢဘၣ်. မ့မ့ၢ်တခီဃ့တၢ်လၢတၢ်နာ်တက့ၢ်. တၢ်နာ်အတၢ်အုၣ်က့ၤခီၣ်က့ၤပှၤလၢအနာ်တၢ်လီန့ၣ် အဃိကစၢ်ဧၢ ဘါထုကဖၣ်လၢဖံသရၣ်မုၢ်မုၢ်ဝါ မ့ၢ်မိၢ်တဂၤတီခိၣ်ရိၣ်မဲဒီးမၤတၢ်အဂ့ၤကတၢၢ်လီၤ. က့ၤအိၣ်လၢတၢ်ဆူးတၢ်ဆါ ဘၣ်တမုာ်လၢအဂံၢ်ဘါအဃိ သးတၢ်လီၤဘှါကအိၣ်လီၤ. တုၤပဆါဒံးသးလီၤဘှါလီၤ. ဘၣ်ဆၣ်ကစၢ်ဧၢ, လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ပဘါထုကဖၣ်လၢကစၢ်ယွၤ လၢမူခိၣ်အဖီလာ် ဟီၣ်ခိၣ်ဖီလာ် အခိၣ်ဖီခိၣ်မံၤဂၤတအိၣ်ဘၣ် ထဲယ့ၣ်ၡူးမံၤ တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်ဝံၤဆၢထၢၣ်က့ၤပှၤဆူးပှၤဆါ ပှၤအခီၣ်တဂ့ၤ ပှၤမဲာ်ဘျီၣ်သ့ၣ်တဖၣ် ပှၤသံဒၣ်လဲာ်အသိးန့ၣ် ပနာ်လီၤပကစၢ်ယွၤတဂၤလၢပစိၤမး အလီၢ်လီၢ်လီၢ် အပတီၢ်လီၢ်ဒ်တမ့ၢ်ဒ်န့ၣ်ဘၣ်. ကစၢ်ယွၤမ့ၢ်ဒ်အလီၢ်လီၢ်အဃိ တနံၤအံၤတၢ်ထုကဖၣ်ကဘၣ်ဆီတလဲတၢ်တဂ့ၤန့ၣ် တလီၤနီတစဲးဘၣ်. အရ့ဒိၣ်လၢပကဘူၣ်ဒီးကစၢ်ယွၤလၢတနံၤအံၤ ကစၢ်ယွၤကမၤလၢထီၣ်ပှဲၤထီၣ် ကစၢ်ဖိမုၣ်ခွါလၢဘၣ်ဆူးဘၣ်ဆါလၢသးပှၢ်ဆၢကတီၢ်, ဒီးစးသးလိာ်တၢ်ဂံၢ်တၢ်ဘါသ့ၣ်တဖၣ် ဆိၣ်ဂ့ၤအီၤကိးဒံနီၢ်ဂၤဒဲး ဟ့ၣ်အီၤတၢ်စိတၢ်ကမီၤ ဟ့ၣ်အီၤတၢ်ဂံၢ်တၢ်ဘါကထံၣ်ဘၣ်ဖိဒံသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီ, ဒီးတကးဒံးဘၣ်ယွၤပကစၢ်ဘါထုကဖၣ်လၢတၢ်ဝါအမိၢ်ပၢ်အဂီၢ် နကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါအိၣ် 90 ဘျဲၣ်လံ အဃိစးသးပဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢဘၣ်ဘူၣ်ထီၣ်ဘါထီၣ်ကစၢ်လၢသူၣ်လၢသးဒီးတၢ်မ့ၢ်တၢ်တီ ကစၢ်သးဘိယွၤလီၤဆီဒၣ်တၢ်လၢသးပှၢ်မၤထူခီဒိၣ်အပၢ် နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဖံခုၣ်လၢကလံၤမၤတံာ်တာ် နကဆိၣ်ဂ့ၤအီၤ, ဖံဖီဒိၣ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, လၢပတယၢၤထီၣ်ဘၣ်အမံၤသ့ၣ်တဖၣ်ကအိၣ်ဒံးပီဒံးဘၣ်ဆၣ်ကစၢ်ဧၢ နတသးပ့ၤနီၣ်ဘၣ်, နမ့ၢ်ပှၤကိးဂၤဒဲးကစၢ်လီၤ. အဃိန့ၣ်ဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ် လၢကစၢ်ယွၤပာ်န့ၢ်ပှၤလၢဘၣ်မၤလိတၢ်လၢကိးဂၤဒဲး နကဆိၣ်ဂ့ၤအီၤ ဆိၣ်ဂ့ၤပထံအဲၣ်ခုၣ်ပၢ်ခးဆါတခါအံၤ ကစၢ်ကမၤဘျါက့ၤ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤသူၣ်က့သးပှၢ်သ့ၣ်တဖၣ်လၢဟဲထီၣ်တုၤလၢသရိာ်စိမိၢ်ပူၤသ့ၣ်တဖၣ် ပဆၢဂ့ၤအီၤအသိးန့ၣ် လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လၢ line connection သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤကပှဲၤပှဲၤဘါ အိၣ်ဆူၣ်အိၣ်ချ့ဘၣ်ဘျုးဘၣ်ဆိၣ်လၢနၤပှဲၤပှဲၤဘါ သပှၢ်ပှၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ တနံၤညါအံၤပအဲၣ်ဒိးဘါထုကဖၣ်လီၤဆီဒၣ်တၢ် လၢကစၢ်ဖိမုၣ်ခွါသ့ၣ်တဖၣ်လၢကလံၤမၤတံာ်တာ်အီၤဒ်မ့ၢ်တံၤသကိးဖးဝ့ၢ်ဖိ, အိၣ်လၢလီၢ်မူခိၣ် 4 နံၣ်လၢ 5 နံၣ်လံ နကဆှၢအီၤမးလၢအံးထွဲကွၢ်ထွဲသးစူၤမး, နကဟ့ၣ်အီၤဒၣ်အံၤတၢ်ဘါတကးဒံးဘၣ် ဆှၢဒီးမၤစၢၤမၤစၢၤကိးပူၤဒၣ်န့ၣ်ပံပံ လၢကစၢ်သးဘိယွၤဧၢ ကလံၤမၤတံာ်တာ်အီၤ, ဒီးကစၢ်ဧၢ နကဆှၢမၤဘျါက့ၤအီၤဝဲဒၣ်ဟးထီၣ်က့ၤလၢကန့ၢ် ဒီးတၢ်ခဲလၢာ်ကဘၣ်လီၤဘၣ်စးသး စူၢ်ဘၣ်တကိၢ်လိာ်အမိၢ် လၢကလံၤမၤတံာ်တာ်အီၤဘါထုကဖၣ်လၢဟးထီၣ်က့ၤလီၤက့ၤကသ့လီၤ. ဒီးကစၢ်ဧၢ ဟးထီၣ်က့ၤတဆီတဆီလံအဃိ ပနာ်လၢကစၢ်တၢ်စိတၢ်ကမီၤလၢအိၣ်ဒီးနၤကဟ့ၣ်ဆူၣ်ထီၣ်က့ၤအီၤခီဖျိလၢ ထံမူစီဆှံလၢအမ့ၢ်ခရံာ်လၢပအိၣ်အီၤအံၤန့ၣ် ကစၢ်သးဘိယွၤတလိၣ်ပဟ့ၣ်အပှ့ၤဘၣ် လၢကမၤမုာ်ထီၣ်က့ၤကစၢ်ဖိမုၣ်ခွါလၢဘၣ်ဆူးဘၣ်ဆါသ့ၣ်တဖၣ်အံၤအဃိဒီး ဆိၣ်ဂ့ၤဘၣ်စ့ၢ်ကီးဒ် ညါထံဖီလၢဘၣ်ထီၣ်ဃာ်အသးလၢစဲး ဒီးအပုၢ်ပိာ်မုၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကလံၤတၢ်မၤတံာ်တာ်အီၤ တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢကလံၤတၢ်မၤတံာ်တာ်အီၤသ့ၣ်တဖၣ် နကဆိၣ်ဂ့ၤဒီးမၤစၢၤမၤဘီလ့ၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး TLY နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢလိၣ်ဘၣ်ကစၢ်တၢ်မၤစၢၤဒီးကစၢ်တၢ်မၤဘျါက့ၤအီၤလၢကလံၤမၤတံာ်တာ်သ့ၣ်တဖၣ် မၤဖီနၢမူ နကဆိၣ်ဂ့ၤအီၤသရၣ်မုၣ်စၢ်လါမုၢ်အဝဲၢ်ခွါ လၢကလံၤမၤတံာ်တာ်မၤဘီလၢစုတခီမၤဟူးက့ၤတန့ၢ် ဒီးပှၤစၢ်လီၤလး လၢအိၣ်လၢလီၢ်မံခိၣ်ဒီးမိၢ်လၢသးပှၢ်ဘၣ်အံးထွဲကွၢ်ထွဲ နကဆိၣ်ဂ့ၤအီၤတကးဒံးဘၣ် မၤလီၤကစၢ်က့ၤထူၣ်ပျၢ်လၢအဆှၢသ့ၣ်တဖၣ်ဟးထီၣ်က့ၤလၢကန့ၢ် ဆိၣ်ဂ့ၤဘၣ်စ့ၢ်ကီးဒ်ဘါထုကဖၣ်လၢတၢ်စိတၢ်ကမီၤလၢထးလၢအိၣ်ဒီးပကစၢ်ခရံာ်ကလီၤဘၣ်လၢပကွၢ်လိ ဒီးတကးဒံးဘၣ်ပအိၣ်စ့ၢ်ကီးဒီးကစၢ်ဧၢ နကဆိၣ်ဂ့ၤဘၣ်စ့ၢ်ကီးဖိဝါ Bradley စ့ၢ်ကီး ကဟးတသ့ဒံးဘၣ် ကစၢ်သးဘိ 13 နံၣ်လံ နကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ အံးထွဲကွၢ်ထွဲပၢဆှၢဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ်လၢကလံၤတၢ်မၤတံာ်တာ်အီၤဒ် ကစၢ်သးဘါထုကဖၣ်လၢဖံဖီဂ့ၤဂီၢ် နကဆိၣ်ဂ့ၤအီၤ ဖံတံာ်တာ်ကဒုဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ်လၢကလံၤတၢ်မၤတံာ်တာ်သ့ၣ်တဖၣ်လၢပှၤနစၢ်ဖိယ့ၣ်ၡူးခရံာ်မံၤကစၢ်ဧၢ နကမၤလၢထီၣ်က့ၤထူၣ်ပျၢ်သ့ၣ်တဖၣ်ခဲလၢာ် ဒီးတၢ်လီၤဆီကမၤသးလၢကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကိးဂၤဒဲးကသ့န့ၢ်အီၤမၤစၢၤဘၣ်န့ၣ်တက့ၢ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကလံၤတၢ်မၤတံာ်တာ်လၢကစၢ်မၤဘျါက့ၤအီၤဒီးကစၢ်ဟးထီၣ်က့ၤလီၤဖဲအကြၢးသ့ၣ်တဖၣ်န့ၣ်လံန့ၣ် ပစံးဘျုးကစၢ်ယွၤဒိၣ်မး လၢကစၢ်ယွၤတလဲၤသဒၣ်ပှၤဒီးကစၢ်မၤဘျါက့ၤတၢ်အဃိလီၤ. ဒီးတမ့ၢ်စ့ၢ်ကီးလၢပဝဲသ့ၣ်တဖၣ် ပကကွၢ် ဒီးပကပာ်ဖျါဒီးပတၢ်မ့ၢ်တၢ်ဒ်ဒ်န့ၣ်ဘၣ်. မ့မ့ၢ်တခီ မ့ၢ်ဒၣ်ကစၢ်ယွၤမၤတၢ်အဃိန့ၣ် မ်ယွၤလၢအဝံပတၢ်ဝံတၢ်ယိး တနံၤဘၣ်တနံၤ မ်ဘၣ်တၢ်စံးထီၣ်ပတြၢၤ နကလုၢ်ကထါဝဲဒၣ်အသိး ပကစံးထီၣ်ပတြၢၤကစၢ်ယွၤ လၢမၤတၢ်လၢဒူၣ်ဖိထၢဖိသ့ၣ်တဖၣ်အဂီၢ် လီၤလီၤဆီဆီ ဆိၣ်ဂ့ၤဘၣ်အဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤပအိၣ်စ့ၢ်ကီးဒီး တနံၤညါအံၤ တၢ်ပာ်လီၤက့ၤဖိခွါလၢအမ့ၢ်တၢ်လၢဖိအိၣ်ဒၣ် 11 နံၣ်လီၤ. ကစၢ်သးဘိယွၤ စးထီၣ်လၢအဝဲဒၣ်ဘၣ်ဒိဘၣ်ထံးန့ၣ် ပှၤတသ့ၣ်ညါဒီးကူစါကမၣ်ဘၣ်သ့ၣ်တဖၣ်ကိးလီၤ. ကစၢ်သးဘိယွၤ ဘၣ်ဆၣ်အခဲအံၤဒ်ကစၢ်ကိးက့ၤအီၤလံ တနံၤညါအံၤ ကစၢ်သးဘိယွၤအိၣ် 8 နၣ်ရံၣ်အိၣ်ဒီးတၢ်ပာ်ဖှိၣ်ဘါသကိး ဒီးတၢ်လဲၤပာ်လီၤက့ၤတၢ်ရဲၣ်တၢ်ကျဲၤအိၣ်ဒီးဝဲတနီၤ ပကလဲၤဃိ ကစၢ်သးဘိဆှၢပှၤလၢတၢ်လဲၤတၢ်က့ၤဒုးတၢ်တြီမၤတံာ်တာ် ဟံၣ်ဖိဃီဖိလၢဘၣ်ကွၢ်ဆၢၣ်မဲာ်ဒီး တၢ်မိၣ်တၢ်မးသ့ၣ်တဖၣ် ကစၢ်ဧၢ ပထံၣ်ဘၣ်ဝဲဒၣ် ပာ်သးသ့ ဒီးအဝဲသ့ၣ်တူၢ်လိာ်ဝဲဒၣ်အံၤ ကစၢ်ယွၤအဲၣ်အီၤအါန့ၢ်ပှၤအဃိန့ၣ် ကစၢ်သးဘိယွၤဆိၣ်ဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ်အံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် လၢတနံၤအံၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်အကလုာ်ကလုာ်သ့ၣ်တဖၣ်အံၤ ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်နကမၤဘျါက့ၤအီၤ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စီၤ ဒီပုၢ်ဝဲၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤ လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အိၣ်တဘျုးဒံတဘျုးဂၤလီၤ ကစၢ်ဧၢ ပတဲဘၣ်တလၢာ်ဘၣ် နကဆိၣ်ဂ့ၤဘၣ်ပတံၤကၢ်ဖိ လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါဒီးဘၣ်ဆဲးကသံၣ်ကသီ နကဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးတံၤသရၣ်ဒိၣ်တံၤမသ့း လၢဘၣ်ဆဲးဝဲဒၣ် chemo တကးဒံးဘၣ်ပအိၣ်ဒီးတံၤသရၣ် Joseph ဝါ လၢဘၣ်ဆဲးဝဲဒၣ် chemo နကဆိၣ်ဂ့ၤအီၤ ဒီးကစၢ်ဧၢ တၢ်လၢာ်ဘူၣ်လၢာ်စ့ၤဒ်အါဘၣ်ဆၣ် ကစၢ်ဧၢ နကဟ့ၣ်အီၤတၢ်စိတၢ်ကမီၤခီဖျိသးလၢနၤ ဃုာ်ဒီးကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ဆူးဘၣ်ဆါ ဘၣ်ဆၣ်ဘူၣ်သကိးဘါသကိးတၢ်ဒီးပှၤဒ်သရၣ်မုၣ် Ebenezer နကဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် တနံၤအံၤကစၢ်ဧၢ, လၢပှၤနစၢ်ဖိယ့ၣ်ၡူးခရံာ်မံၤ ပဘိးဘၣ်သ့ၣ်ညါအီၤဒ်နကလုၢ်ကထါစံးဝဲဒၣ်, မ်ပှၤဂံၢ်စၢ်ဘါစၢ်စံးလၢယဂံၢ်ဆူၣ်ဘါဆူၣ်တက့ၢ်. မ့ၢ်လၢမတၤအဃိလဲၣ်, လၢကစၢ်ခရံာ်မၤဝံၤန့ၢ်ပှၤတၢ်ခဲလၢာ်လံအဃိဒီး ကစၢ်ဧၢ နကဆိၣ်ဂ့ၤဘၣ်စၢၤ ခိၣ်ထူမိၢ်လၢအိၣ်ဒီးကီၢ်ယူၢ် cancer ကစၢ်ကမၤဘျါက့ၤ ဘါထုကဖၣ်လၢသရၣ်မုၣ်အ့ဘ့းန့စၢ် ဘါသကိးတၢ်ဒီးပှၤလီၤ. ဘၣ်လဲၤခီဖျိစ့ၢ်ကီးတၢ်ဆူးတၢ်ဆါအံၤ တကးဒံးဘၣ် ပဒီပုၢ်ဝဲၢ်တနီၤလၢ breast cancer ဘါထုကဖၣ်လီၤ. ပဒီပုၢ်ဝဲၢ်မုၢ်ဆၣ်လီၤအဲၣ် နကဆိၣ်ဂ့ၤအီၤ, ဒီးပသရၣ်မုၣ်မုၢ်အဲၣ်ဖီဝဲဒၣ်ဒ်သရီခံမိၢ်ပှဲၤဒီးဃိးဘျီလံအဃိ ပနာ်ကစၢ်မၤဘျါက့ၤအီၤ, ဒီးတကးဒံးဘၣ် ယွၤပကစၢ်ပအိၣ်စ့ၢ်ကီးဒီး ဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး breast cancer သ့ၣ်တဖၣ် ပဘါထုကဖၣ်လီၤ. ကစၢ်ဧၢ ဟဲသးလၢတၢ်မနုၤလဲၣ်ဒ်ပနာ်တပၢၢ်ဘၣ်, ဘၣ်ဆၣ်ကဘျါက့ၤလၢပှၤနစၢ်ဖိယ့ၣ်ၡူးခရံာ်အမံၤဒ်ပဝဲပနာ်မျးကယၤပှဲၤပှဲၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤဘၣ်ဆၢကံၢ်မိၢ်ဒ်မ့ၢ်ပတံၤနီၢ်မၢ တကးဒီးပသရၣ်မုၣ်အါမုၣ် ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး စိထါအံၤလၢအိၣ်ဒီးအူမၤကံ cancer ဒီပုၢ်ဝဲၢ်မုၣ်လုၢ်လုၢ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဒီးတကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤလၢကစၢ်သးဘိယွၤဧၢ ဘၣ်ကးအသး နကဆိၣ်ဂ့ၤအဝဲသ့ၣ်တဖၣ်မၤတၢ်ယုၢ် ဒီးတကးဒီးသရၣ်လုၢ်ဒိၣ်အဝဲၢ် ဒီးဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်လၢဘၣ်အိၣ်ဝဲဒၣ် cancer ကသံၣ်ကသီဒ်မ့ၢ်ပဝဲၢ်ခွါကိးအူ ဒီးတကးဒံးဘၣ် ပဒီပုၢ်ဝဲၢ်မုၢ်လါပှဲၤဖီတကး သရၣ်ဒိၣ်ထံမူဖိမုၣ်သဒါ နကဆိၣ်ဂ့ၤအီၤ ဒီးတကးဒံးဘၣ်ကစၢ်ဧၢ အံးထွဲကွၢ်ထွဲပၢဆှၢဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤ တၢ်လၢအဒိၣ်န့ၢ်အီၤအိၣ်ဝဲဒၣ်လၢမ့ၢ်ပကစၢ်ခရံာ်အတၢ်အၢၣ်လီၤလၢမ့ၢ်ကစၢ်တဂၤလၢပျၢ်ပတၢ်သးကမၣ်လၢ ပျၢ်ပတၢ်သးကမၣ်ခဲလၢာ်ဒီးမၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ် ကစၢ်ဧၢ နကဆိၣ်ဂ့ၤဝဲ ဒီးနကဟ့ၣ်အီၤတၢ်စိတၢ်ကမီၤလၢကစၢ်ဖိမုၣ်ခွါသ့ၣ်တဖၣ်လၢဘၣ်လဲၤခီဖျိတၢ်ဆါအံၤန့ၣ် ယွၤတၢ်လၢတၢ်ပှဲၤတၢ်အၢၣ်လီၤကဒိးဘၢက့ၤအဝဲသ့ၣ်ဒီးကစၢ်ကမၤဘျါက့ၤအီၤ ဟီၣ်ခိၣ်စိကမီၤမး ပထံၣ်ဘၣ်တီၣ်ထီၣ်ဝဲဒၣ်လၢ အဝဲသ့ၣ်ကွၢ်ဝဲဒၣ်ဆၣ်ဧိၤဖီဒီးကူစါမ့ၢ်ဘျါန့ၣ် တနံၤအံၤပကစၢ်ယွၤလၢအဟဲ ဒီးဒုးထူၣ်ဖျဲးထီၣ်က့ၤ ကယဲၢ်မ့ၢ်ပှၤလၢဘၣ်ဆူးဘၣ်ဆါလၢတနံၤညါအံၤ ဖၤရိၤအသုးမုၢ်သ့ၣ်တဖၣ်မၤက့ၤတဘၣ် ဒီးကစၢ်သးဘိယွၤဧၢ နကတဲာ်ကတီၤတၢ်စိတၢ်ကမီၤအသိးန့ၣ် ယွၤတၢ်လၢတၢ်ပှဲၤအံၤကလီၤဘၣ်လၢဖိမုၣ်ဖိခွါလၢဘၣ်ဆၣ်ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤ ကိးဒ်နီၢ်ဂၤဒဲးအလိၤ, ဒီးကစၢ်ဧၢ နလၤနကပီၤကအိၣ်ဖျါထီၣ်ဒီး ယွၤပှၤနစၢ်ဖိယ့ၣ်ၡူးခရံာ်အမံၤန့ၣ် ဘါထုကဖၣ်လၢတၢ်ဆူးတၢ်ဆါသ့ၣ်တဖၣ်အံၤ မ်ခးထီၣ်လၢဝဲဒၣ်အလိၤ, ဒီးအဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤဒီးဒိးန့ၢ်က့ၤတၢ်အိၣ်ဆူၣ်အိၣ်ချ့ကိးဂၤဒဲး လၢ cancer တၢ်ဆူးတၢ်ဆါတခါအံၤန့ၣ်တက့ၢ်. ယွၤပကစၢ်ဧၢ, ပဒီပုၢ်ဝဲၢ်တနီၤဒၣ်လဲာ် ကစၢ်သးဘိယွၤဧၢ, ဘၣ်ဆှၢဝဲဒၣ်အသးစၢ်သ့ၣ်တဖၣ်အိၣ်ဝဲဒၣ်ဒ်လီၤ. နကဆိၣ်ဂ့ၤအဝဲသ့ၣ်တဖၣ်န့ၣ်တက့ၢ်. ကစၢ်ဧၢ, ပအိၣ်ဒီးနီၢ်အဲၣ်လၢာ်, ဒီးပဖိမုၣ်သ့ၣ်တၢ်ဆှုလီၤ. နီၢ်အဲၣ်လၢာ် နကဟ့ၣ်အီၤတၢ်ဂံၢ်တၢ်ဘါ အဝဲလဲၤ medical check အသးတၢ်ဆၢဂ့ၤကတၢၢ်ခဲထီ, ဖိမုၣ်သ့ၣ်တၢ်ဆှုဒ်က့ၤအိၣ်လၢသီသံၣ် အိၣ်လၢဝဲဒၣ်လၢက့ၤတုၤ တၢ်ဆါဟံၣ်လီၤ. ကစၢ်သးဘိယွၤ ခီဖျိလၢအယံာ်ဘျါလ့ဘၢနၤ, ဒီးအဝဲတၢ်ဒ်ပမ့ၢ်စံးဝဲဒၣ်လၢအပတီၢ်ထီလံ. အဃိကစၢ်ဃဲၤလီၤ, ဂံၢ်ဘါတအိၣ်ဘၣ်, ဒီးအဝဲဒၣ်မုၢ်လၢ်လၢကစၢ်ယွၤမၤဘျါအီၤသ့လီၤ. ဒီးဒူၣ်ဖိထၢဖိသ့ၣ်တဖၣ်နာ်ဝဲဒၣ်စ့ၢ်ကီး ကစၢ်ယွၤကမၤဘျါက့ၤအီၤလီၤ. ပဝဲစ့ၢ်ကီးကစၢ်ပနာ်လီၤ ပကစၢ်ယွၤ လၢပနာ်အီၤတုၤလၢခဲကိာ်တဃၣ်အထံးန့ၣ်, တနံၤညါအံၤမၤဘျါက့ၤတၢ်ဖိအံၤ မၤပသးမံကဒံကဒါန့ၣ် ကစၢ်ဧၢ, တနံၤညါအံၤဟ့ၣ်ပှၤတၢ်နာ်အဂၢၢ်အကျၢၤ, တၢ်နာ်မ့ၢ်ဂ့ၤ တၢ်တနာ်မ့ၢ်ဂ့ၤ ပဟ့ၣ်ထီၣ်လၢကစၢ်ယွၤကမၤတၢ်မျးကယၤပှဲၤပှဲၤလၢကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်, လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ဒီး ဒုးထူၣ်ဖျဲးထီၣ်က့ၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး အယံာ်ဘျါလ့ဘနၤသ့ၣ်တဖၣ် ဖုမနီဆၣ်ယဲၢ် ဘၣ်ကွၢ်ဆၢၣ်မဲာ်ဒီးယံာ်ဘျါလ့ဘနၤ, တကးဒံးဘၣ် ပအိၣ်ဒီးပဒီပုၢ်ဝဲၢ်သွံလ့ဘနၤသ့ၣ် ပသရၣ်အံၣ်စၢဝါ, သရၣ်မုၣ်ရိၣ်စံသ့, ဒီးတကးဒံးဘၣ် ပအိၣ်စ့ၢ်ကီးသဒါဖီ နကဆိၣ်ဂ့ၤအဃိဒီးပညါသးဖီ, ကစၢ်သးဘိယွၤဧၢ, အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤလီၤ. အဃိကစၢ်ဧၢ, ပမၤစၢၤလိာ်ပသးသ့ဒၣ် ဘိၣ်ဘံလိာ်ပသးလၢပှၤနစၤရ့းဖိယ့ၣ်ၡူးခရံာ်အမံၤလၢတနံၤအံၤ မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်သ့န့ၣ်လီၤ. အဃိကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးလ့ဘနၤတၢ်ဆူးတၢ်ဆါဒ်ဝဲ သရၣ်မုၣ်ဒါ သရၣ်မုၣ်လါဂီၤစ့, ပဒီပုၢ်ဝဲၢ်အ့ဒြၣ်လ့သ့ၣ်တဖၣ် နကဆိၣ်ဂ့ၤအီၤကိးဒ်နီၢ်ဂၤဒဲးန့ၣ်တက့ၢ်. ကစၢ်ဧၢ, ပကွၢ်ဒီးတၢ်သးကညီၤဆူနၤ, ဒီးဘါထုကဖၣ်စ့ၢ်ကီး လီၤဆီဒၣ်တၢ်, ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ကလံၤတၢ်ဂံၢ်စၢ်ဘါစၢ် ပဒီပုၢ်ဝဲၢ်ခွါ ပဝဲၢ်မုၣ်သ့ၣ်တဖၣ်, ဒီပုၢ်ဝဲၢ်ပပုၢ်သ့ၣ်တဖၣ်ဒၣ်လဲာ်အိၣ်လီၤ. ကစၢ်သးဘိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤ လီၤဆီဒၣ်တၢ် လၢနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးစးဖိမုၣ်ခွါသ့ၣ်တဖၣ်လီၤဆီ ပဒီပုၢ်ဝဲၢ်မုၣ် ဆံးစၢ်ဖီ တံၤသကိးမူဒံး တံၤသကိးဒံကူၣ်သ့ၣ်တဖၣ်အဝဲသ့ၣ် တြီတနွံတဘျီလၢၤ ဘၣ်ဆၣ်တၢ်ဆၢကတီၢ်ယံာ်ဒီးပကွၢ်အဝဲသ့ၣ်တဖၣ်အဂံၢ်ဘါစၢ်လီၤနီၤ. ခီဖျိဘၣ်သ့ကလ့ၢ်အဃိ ဘါထုကဖၣ်လၢပှၤနစၢ်ဖိယ့ၣ်ၡူး ပဒီပုၢ်ဝဲၢ်လၢအိၣ်ဒီးကလ့ၢ် တၢ်ဂံၢ်စၢ်ဘါစၢ်မ့ၢ်ဂ့ၤ ကလ့ၢ်တၢ်ဆူးတၢ်ဆါမ့ၢ်ဂ့ၤ ကလ့ၢ်ပူၤလၢၢ်အိၣ်မ့ၢ်ဂ့ၤ သဒံပူၤလၢၢ်အိၣ်သ့ၣ်တဖၣ်မ့ၢ်ဂ့ၤ ခဲလၢာ် ဘါထုကဖၣ်ကစၢ်နကမၤဘျါက့ၤ ထုကဖၣ်ပဒီပုၢ်ဝဲၢ်လ့ဒံယၤလၢကလ့ၢ်ခံကပၤလၢာ်လၢာ်အိၣ်လီၤ. ဘါထုကဖၣ်လၢညါဘံၣ်အဂီၢ်လီၤ. ပဂုာ်ဒ်ပဆိကမိၣ်လၢကလ့ၢ်ပူၤလၢၢ်လီၤ. ဘၣ်ဆၣ်လၢသဒံပူၤလၢၢ်ကစၢ်နကမၤဘျါက့ၤ ဒီးတကးဒံးဘၣ်ပအိၣ်စ့ၢ်ကီးဒီး ကစၢ်သးဘိယွၤ ဘါထုကဖၣ်စ့ၢ်ကီးလၢပတံၤအဆၢစ့ပၢ် ကွဲးသးဒ်ဝံၤလံ ဟ့ၣ်အီၤတၢ်ဂံၢ်တၢ်ဘါ ဒ်သိးကူပာ်ဖိမိၢ်ပၢ်ခံဂၤလၢသးပှၢ်ဆၢကတီၢ်နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးကလ့ၢ်တၢ်ဂံၢ်စၢ်ဘါစၢ်သ့ၣ်တဖၣ် လၢဘၣ်သ့ဝဲဒၣ်ကလ့ၢ်တနွံတဘျီခံဘျီသ့ၣ်တဖၣ်အိၣ်ဒီး ပဒီပုၢ်ဝဲၢ်ကိၣ်ဆူၣ် တကးဒံးဘၣ်ကစၢ်ဒီပုၢ်ဝဲၢ် ဒိၣ်နၢ်စ့ နကဆိၣ်ဂ့ၤအီၤ လၢဘၣ်သ့ဝဲဒၣ်ကလ့ၢ်သ့ၣ်တဖၣ်လီၤ. မၤစၢၤဘၣ်စ့ၢ်ကီးပဒီဂ့ၤန့ၢ်ဖီလၢဘၣ်လဲဝဲကလ့ၢ်စ့ၢ်ကီးအိၣ်ဝဲဒၣ် ဒ်န့ၣ်အသိး ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ကလ့ၢ်တၢ်ဆူးတၢ်ဆါဂံၢ်စၢ်ဘါစၢ် လၢညါပံပံ ညါ ဖီဘျုးသ့ၣ်မိၢ် နကဆိၣ်ဂ့ၤအဝဲဘၣ်အိၣ်ကလ့ၢ်ကသံၣ်ဂံၢ်ဘါသ့ၣ်တဖၣ် ဒ်န့ၣ်အသိးပဒီပုၢ်ဝဲၢ်မုၣ်ဆၢခုၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. မၤဘျါက့ၤတၢ်ဆူးတၢ်ဆါလၢပှၤနစၢ်ဖိယ့ၣ်ၡူးခရံာ်အမံၤ ဆၢဘၣ်သရၣ်မုၣ်ကၠံနဲစ့အမိၢ်အပူၤကွံာ်ဘၣ်လၢပျၢ်သးလၢဝ့ၢ်တကူၣ်ဒီးပသ့ၣ်ညါကလံၤအဲၣ်ဒိးမၤတံာ်တာ်အီၤလီၤ. နကဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်သးမုာ်အမါလၢမ့ၢ်ပဒ့မုၣ်သရၣ်မုၣ်ဆံးစၢ်ဖီစ့ၢ်ကီး အဝဲဒၣ်အိၣ်ဒီးကလံၤအဲၣ်ဒိးမၤတံာ်တာ်အီၤတဆံးတက့ၢ်အဃိ တူၢ်ပျၢ်သ့ၣ်တဖၣ်ခဲလၢာ်ဒီးကလံၤလၢမၤတံာ်တာ်လၢပှၤနစၢ်ဖိယ့ၣ်ၡူးခရံာ်အမံၤ ကစၢ်ဧၢ ဘါထုကဖၣ်လၢမၤတံာ်တာ်ကစၢ်ဖိသ့ၣ်တဖၣ်သုတန့ၢ်တဂ့ၤ. ဒီးတကးဒံးဘၣ်ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဂံၢ်စၢ်ဘါစၢ်သ့ၣ်တဖၣ်တဂၤဘၣ်တဂၤ ကစၢ်ဧၢ နကမၤဘျါက့ၤအီၤ လၢပှၤနစၢ်ဖိယ့ၣ်ၡူးခရံာ်အမံၤဒီးအဝဲသ့ၣ်ကိးဆူၣ်ချ့ဒီးက့ၤအဂီၢ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးပတံၤတဝါလ့ပၢ် အဝဲဒၣ်အိၣ်ဒီးတၢ်သးသယုၢ်တၢ်ဆူးတၢ်ဆါတခါအံၤ ကစၢ်ဧၢ မၤဘျါက့ၤဒီး နမ့ၢ်တံၤသကိးအဂ့ၤကတၢၢ် နကသ့ၣ်ညါဝဲဒၣ် ဒ်န့ၣ်အသိး ပအိၣ်စ့ၢ်ကီးဒီး ညါသးဒူမိၢ်လၢဘါသကိးတၢ်ဒီးပှၤကိးမုၢ်ဂီၤလၢအိၣ်ဒီးစံးဆၢသွံၣ်ဆၢ ဘါထုကဖၣ်စ့ၢ်ကီး ပတံၤသရၣ်ဒိၣ်ပနါတူၢ် အိၣ်ဒီးစံးဆၢသွံၣ်ဆၢ မဲာ်ညါဒ်ဂဲၤကိၢ်ၡိၣ်မး က့ၤဒ်ကစၢ်စးလီၤဖးဒိၣ်ခီဖျိလၢစံးဆၢသွံၣ်ဆၢအဃိ ဒီးတကးဒံးဘၣ် ပအိၣ်စ့ၢ်ကီးဒီး ပသရၣ်မုၣ်ဒိၣ်စ့ၢ်ကီး အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ စံးဘၣ်သရၣ်မုၣ်ဖီလုၢ်လုၢ် သရၣ်မုၣ်ကစၢ်သးဖဲစ့သ့ၣ်တဖၣ် ဘါထုကဖၣ်လီၤ. ဘၣ်အိၣ်ဒၣ် စံးဆၢသွံၣ်ဆၢကသံၣ်ထီဘိလီၤ. ဒ်န့ၣ်အသိး ညါအဲၣ်ထူ နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီး cholesterol တၢ်ဆူးတၢ်ဆါလၢမၤတံာ်တာ်စ့ၢ်ကီး ညါမဲာ်ယဲၢ်ဘၣ်လဲၤခီဖျိတၢ်ကွဲးတၢ်ကါ ဘါထုကဖၣ်ညါထူအမိၢ်လီၤ. စးက့စံးဆၢသွံၣ်ဆၢမိၢ်မၤတံာ်တာ်သးအဃိ ဘါထုကဖၣ်လၢကစၢ်ဧၢ အဝဲဒၣ်ကဘၣ်ကတီၤသးလၢတၢ်ကိးမံၤဒဲး ဆိၣ်ဂ့ၤဘၣ်စ့ၢ်ကီး ညါစံလၤဟဲမိၢ် နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ် လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ ပကစၢ်ဖိမုၣ်ဖိခွါသ့ၣ်တဖၣ်အံၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်နမၤဘျါက့ၤအီၤသ့လီၤ. လၢကသံၣ်ခးဖီၣ်ဖိမ့ၢ်ဂ့ၤ လၢတၢ်ထုကဖၣ်အံၤ ကစၢ်မၤသ့ခဲလၢာ်လီၤ. အဃိတနံၤအံၤ ကစၢ်ယွၤအကျဲဒ်ပနၢ်တပၢၢ်ခဲလၢာ်ဘၣ်. ပဃ့တၢ်မၤန့ၣ် တမ့ၢ်တၢ်လၢကစၢ်ယွၤအနီၣ်ထိၣ်အံၤကတုၤထီၣ်ထီၣ်ဘးဘၣ်. ဘၣ်ဆၣ်ပသ့ၣ်ညါ ကစၢ်ကမၤဘျါက့ၤအဝဲသ့ၣ်လီၤ. အန့ၣ်ရီတီ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်ဂ့ၤန့ၢ်ဖီလၢဘၣ်လဲဝဲဒၣ်ကလ့ၢ်မ့ၢ်ဂ့ၤ, စးဆိၣ်ဂ့ၤအဝဲသ့ၣ်တဖၣ် ဒီးတကးဒံးဘၣ် အံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် လၢကစၢ်သးဘိယွၤကလ့ၢ်ဂံၢ်ဘါစၢ်သ့ၣ်တဖၣ်မ့ၢ်ဂ့ၤ, စံးဆၢသွံၣ်ဆၢမၤတံာ်တာ်သ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့ဘါထုကဖၣ်, ဒီးတံၤသးဒ်လၢအိၣ်ဒီးစံက့ဒီးအိၣ်ဒီးသွံၣ်တိ, ဒီးတကးဒံးဘၣ်ပအိၣ်စ့ၢ်ကီးဒီးတံၤသးကျၢၤလၢအိၣ်ဒီးသွံၣ်တိတၢ်ဆူးတၢ်ဆါ တကးဒံးဘၣ်ဖံမုၢ်ကၠိ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤလၢသးပှၢ်ဆၢကတီၢ်, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ မၤကဘျၣ်ဖဲညါစၢ်ယွၤအဲၣ်, ဒီးတကးဒံးဘၣ်ဘါထုကဖၣ် မၤလ့ၤပတံၢ်သ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ်ဖိမုၣ်တလံနၤဖိ ဘါထုကဖၣ်လၢအဂီၢ် လၢအိၣ်ဘၣ်အိၣ်ဝဲဒၣ်ထံလၢအကပၤမ့ၢ်ဂ့ၤ ဖိမုၣ်ဆၢန့ၢ်သးမူလၢကစၢ်သးအိၣ်ဒီးသွံၣ်ဝါအါ ဘါထုကဖၣ်လၢအဂီၢ်လီၤ. လၢကၠိကရၢၢ်ပအိၣ်စ့ၢ်ကီးဒီး ပဖိခွါအဲၣ်ထူတီလီၤ. ကစၢ်ဝဲတလါတဘျီန့ၣ် နကွၢ်အမဲာ်လီၤဝါလီၤ. ဘၣ်ဆၣ်ဒ်လဲၣ်တကစၢ်ဧၢ, ပှၤနစၤရ့းဖိယ့ၣ်ၡူးခရံာ်အသွံၣ်န့ၣ် မ့ၢ်ပှၤတဂၤလၢသ့စီကွံာ်ကယဲၢ်ပတၢ်ဂံၢ်စၢ်ဘါစၢ်ခဲလၢာ်သ့အဃိန့ၣ် ဘါထုကဖၣ်လီၤ. ကစၢ်ဧၢ လၢပှၤနစၤရ့းဖိယ့ၣ်ၡူးခရံာ်ဖိခွါတဂၤလၢဘၣ်တြီသွံၣ်န့ၣ် ကစၢ်အသွံၣ်စီဆှံ ကမူက့ၤလၢအပူၤဒီးထူၣ်ဖျဲးထီၣ်က့ၤ တကးဒံးဘၣ်ပအိၣ်စ့ၢ်ကီးဒီး ဖိမုၣ်ဆံးဆံးအဂီၢ်မ့ၢ်ဂ့ၤ, တကးဒံးဘၣ်ယွၤပကစၢ်ပၢ်ဆၣ်အဂီၢ်မ့ၢ်ဂ့ၤ, ဘါထုကဖၣ်စ့ၢ်ကီးလၢဖိခွါစတၢ်ၡါအဂီၢ်မ့ၢ်ဂ့ၤ, အဝဲသ့ၣ်ဘၣ်တြီဝဲဒၣ်အသွံၣ်လီၤ. ဘၣ်ဆၣ်ကစၢ်ဧၢ တနံၤအံၤလၢပဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ကစၢ်တသးပ့ၤနီၣ်ပတၢ်ဃ့သ့ၣ်ညါပသ့ၣ်ညါန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ ဘၣ်အိၣ်ကလ့ၢ်ကသံၣ်ကသီဒ်မ့ၢ်မါဝါစၢ် တ တံၤပီၤပီၤသ့ၣ်တဖၣ် ဖု Reverend စီဝီ တံၤသရၣ်ဒိၣ်စိသ့ၣ်တဖၣ် နကဆိၣ်ဂ့ၤအီၤ, ဒီးတကးဒံးဘၣ် ပအိၣ်ဒီးသရၣ်မနၤၡ့မိၢ် ဘါသကိးတၢ်ဒီးပှၤကိးမုၢ်ဂီၤလၢအိၣ်ဒီးနလိသ့ကၠီက့, ဒီးဘါထုကဖၣ်သရၣ်မုၣ်စၢ်လါမုၢ်ဂီၤ နကဆိၣ်ဂ့ၤအီၤ, ဒီးပခွါကိး Augustine ကစၢ်ဧၢ ဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးပသရၣ်အဲၣ်ဝါ သရၣ်ဟ့ၣ်သါမံၤပှၤပိာ်မုၣ် ဒီးစီၤဖိဒါမိၢ်သ့ၣ်တဖၣ်လၢအိၣ်ဒီးနလိသ့ကၠီက့ ဘါထုကဖၣ်ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ လၢပှၤနစၢ်ဖိယ့ၣ်ၡူးခရံာ်အမံၤ, တကးဒံးဘၣ်ကစၢ်ဧၢ ဆိၣ်ဂ့ၤဒီးမၤစၢၤမၤအဲၣ်မူ ဘါထုကဖၣ်တၢ်ဒီးပှၤကိးမုၢ်ဂီၤလၢအိၣ်လၢ Japan အဝဲအိၣ်ဒီးတၢ်သးအံၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤလၢခရံာ်အမံၤ, ဒ်န့ၣ်အသိး ယွၤပကစၢ်ဒီပုၢ်ဝဲၢ်မုၢ်ဆၢဂ့ၤဝါ ဘါသကိးတၢ်ဒီးပှၤလီၤ. လီၤဆီဒၣ်တၢ် အဝဲဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤဒီးဘၣ်လၢဘၣ်ထွဲဒီးလၢတၢ်ထီၣ်တၢ်ဆူးတၢ်ဆါမၤတံာ်တာ် ဒီပုၢ်ဝဲၢ်ခွါ William နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ, ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ တနံၤတနီၤပသ့ၣ်ညါ တနီၤပတသ့ၣ်ညါအိၣ်ပီ, ဒီးက့ပထံၣ်ဘၣ်လၢဒီပုၢ်ဝဲၢ်ခရံာ်ဖိသ့ၣ်တဖၣ်အကျါန့ၣ် ပထံၣ်ဘၣ်လၢတၢ်အၢတၢ်သီစိကမီၤပၢပၢအီၤဒီးပဘၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်အါထီၣ်ကဒီးအဃိ ကစၢ်ဧၢ, တနံၤညါအံၤတၢ်ဆူးတၢ်ဆါ ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်တမံဘၣ်. အဃိပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် ပမံခ့တဖျၢၣ်လၢၤဘၣ်. ပဘၣ်ဒီသဒၢပသးလၢကစၢ်ယွၤဒီးမၤပှဲၤပသးလၢကစၢ်တၢ်တနံၤတနံၤအတၢ်လဲၤဘၣ်လံန့ၣ်လီၤ. အဃိကစၢ်ဧၢ, ပကဂဲၤဆၢထၢၣ်က့ၤဒီးနီၣ်ထီၣ်က့ၤတၢ်စိကမီၤခဲလၢာ်သ့ၣ်တဖၣ်လၢအိၣ်ဒီးတၢ်အၢတၢ်သီအံၤဒီး ဂဲၤဆၢထၢၣ်က့ၤလၢကစၢ်ယွၤအဖိမုၣ်ဖိခွါသ့ၣ်တဖၣ် တလၢာ်တလၢာ်ကသ့အဂီၢ် မၤစၢၤကစၢ်အဖိမုၣ်ဖိခွါသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ခံးစိကမီၤတၢ်မၤနၢၤအီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. တနီၤလၢခိၣ်နၢ်အကျါဒၣ်လဲာ်အိၣ်ဝဲဒၣ်အဃိ ဘါထုကဖၣ်လီၤ. ပှၤနစၢ်ဖိယ့ၣ်ၡူးခရံာ်အမံၤ, တၢ်စိတၢ်ကမီၤလၢမၤတံာ်တာ်ကစၢ်ဖိမုၣ်ခွါလၢမ့ၢ်တၢ်နါဒိးအီၤသ့ၣ်တဖၣ်မ့ၢ်ဂ့ၤ, လၢအသးဃၢဝဲဒၣ်လၢတၢ်မၤတံာ်တာ်ကလုာ်ကလုာ်သ့ၣ်တဖၣ်အံၤ ကစၢ်ဒုးထူၣ်ဖျဲးထီၣ်က့ၤအီၤဒီး အဝဲသ့ၣ်ကထူၣ်ဖျဲးထီၣ်က့ၤ, ဒီးသ့ၣ်ညါဒီးမၤပှဲၤက့ၤအဝဲသ့ၣ်အသး လၢကစၢ်အကလုၢ်ကထါ လၢကစၢ်တၢ်ပၢတၢ်ဆှၢလၢတနံၤဘၣ်တနံၤတၢ်လဲၤန့ၣ်တက့ၢ်. ဒီးကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, လီၤဆီဒၣ်တၢ်တနံၤညါအံၤ ကစၢ်သးဘိယွၤဧၢ, ဖိဆံးသ့ၣ်တဖၣ် နအံၤထံယွၤ ဘါထုကဖၣ်ကစၢ်ကမၤဘျါက့ၤအီၤ, ဒီးပအိၣ်စ့ၢ်ကီးဒီးကစၢ်အဖိမုၣ်ဖိခွါတနီၤ, ကစၢ်သးဘိယွၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်မၤတံာ်တာ်အီၤ, လီၤဆီဒၣ်တၢ်ခိၣ်ဆါနၢ်တယူၤ ကစၢ်သးဘိ နကဆိၣ်ဂ့ၤအဝဲသ့ၣ်မၤဘျါက့ၤဒီးပျိာ်ဆါ, ဒ်မ့ၢ်တံၤဖိကူညါစီၤန့ၣ်သီမိၢ်သ့ၣ်တဖၣ်, အဝဲသ့ၣ်တဖၣ်တံၤလူၢ်မီၢ်သ့ၣ်တဖၣ် အိၣ်ဒီးခီၣ်လ့ၢ်ခိၣ်ဆါ ဘါထုကဖၣ်ကစၢ်ကမၤဘျါက့ၤအီၤ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢဘၣ်တၢ်စၢဃာ်လၢသံအိၣ်ဂၤအိၣ်သ့ၣ်တဖၣ်အိၣ်ဝဲဒၣ်လီၤ. ကစၢ်ဧၢ တၢ်အံၤပမၤတဘၣ်ဘၣ် ဘၣ်ဆၣ်ကစၢ်ဧၢ ပအးလီၤလၢကစၢ်စုပူၤ သးသမူသ့ၣ်တဖၣ်အံၤဟ့ၣ်က့ၤပှၤ, ဒီးပကမၤသကိးတၢ်သးခုကစီၣ်တကးဒံးဘၣ် ပအိၣ်စ့ၢ်ကီးဖိတနီၤလၢတံၤသကိးတဂ့ၤဘၣ် ဒီးအဝဲသ့ၣ်ရ့တံၤသကိးကမၣ်အဃိန့ၣ် တုၤလၢကျဲကပၤမ့ၢ်ဂ့ၤ, လၢကဲထီၣ်ဝဲဒၣ်ပှၤဂဲၤလိာ်ကွဲတိာ်ကျါ တိာ်စ့အူသ့ၣ်တဖၣ်လၢမ့ၢ်တၢ်တၤလိာ်တၢ်စ့သ့ၣ်တဖၣ်အိၣ်ဝဲဒၣ်လီၤ. ဆိၣ်ဂ့ၤဒီးမၤစၢၤဘၣ်သူၣ်စၢ်သးဘီၣ်သ့ၣ်တဖၣ်, ဒီးအဒိၣ်ကတၢၢ်တနီၤလၢဟီၣ်တြၢ်ပူၤဒၣ်လဲာ် ဘၣ်တၢ်ဖီၣ်ဃာ်အီၤသ့ၣ်တဖၣ်အိၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသးစၢ်သ့ၣ်တဖၣ်လၢမၤလိတၢ်လၢ online class သ့ၣ်တဖၣ် တနီၤလၢ further study သ့ၣ်တဖၣ်, နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးတကးဒံးဘၣ် ယွၤပကစၢ် ပအိၣ်ဒီးဖိသ့ၣ်တဖၣ်လၢကခါထီၣ်ဂီၤလၢ လဲၤဖံးလဲၤမၤလၢထံဂၤကီၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် အိးထီၣ်န့ၢ်တၢ်ဆိၣ်ဂ့ၤကျဲဒီးတၢ်ဆၢကတီၢ်ကဘၣ်လၢအဝဲသ့ၣ်အဂီၢ်, ဒီးကစၢ်ဧၢ ကမၤဘၣ်တၢ်ဂ့ၤဘၣ်ဘၣ်န့ၣ်တက့ၢ်. ပဘါသကိးယွၤအခ့ပသးခု လၢပအိၣ်ဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢကစၢ်ပာ်ထီၣ်ထီတ့ၢ်လံအီၤ အဝဲသ့ၣ်တၢ်ဆၢတဲာ် အဝဲသ့ၣ်တၢ်ကူစါ ကစၢ်လၤကပီၤကဖျါထီၣ် စ့ၢ်ကီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢပသ့ၣ်ညါတနီၤ နကဆိၣ်ဂ့ၤအီၤ ဒီးသရံးဒီးဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢပထံၣ်ဘၣ်လၢအိၣ်လၢကစၢ်အမဲာ်ညါသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါလၢဟ့ၣ်လီၤသးလၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, နကသူဝဲသ့ၣ်တဖၣ်ဒီးကစၢ်သးအဝဲသ့ၣ် ယွၤအလၤကပီၤကဖျါထီၣ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီးဟုးသးသ့ၣ်တဖၣ်, လီၤဆီဒၣ်တၢ်ကစၢ်ဖိလၢအိၣ်ဒီးဟုးသးလၢတယံာ်လၢၤဘၣ်ကဆံးစၢ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ် ထီထီဝါအမါ နကဆိၣ်ဂ့ၤအီၤတကးဒံးဘၣ် ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်အဖိမုၣ်သ့ၣ်တဖၣ်လၢအဟုးအသးသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ ဒီးတုၤဆၢကတီၢ်ဘၣ်ကထံၣ်ဘၣ်အဖိမ့ၢ်ဂ့ၤဘၣ်ဘၣ်, ဒီးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသူၣ်စၢ်သးဘီၣ်သ့ၣ်တဖၣ် လၢကစၢ်သးအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးစ့ၢ်ကီး ဘါထုကဖၣ်မုၢ်တနံၤ, ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤ, ဒီးတကးဒံးဘၣ် ဒုးလၢထီၣ်ပှဲၤထီၣ်ကစၢ်တၢ်တိာ်လၢအဝဲသ့ၣ်, ဒီးပအိၣ်ဒီးဖိမုၣ်ဖိခွါလၢဘါသကိးတၢ်ဒီးပှၤလီၤဆီ တနီၤမၤလၢ NGO တၢ်ဖံးတၢ်မၤ, တနီၤမၤလၢ company တၢ်ဖံးတၢ်မၤ, တနီၤမၤတၢ်လၢတၢ်ကူၣ်လဲၤမၤကၤ, တနီၤခူၣ်ထူခူၣ်လၢၤဘၣ်ပှၤလၢတၢ်ဘၣ်ဒိဘၣ်ထံးတၢ်တလံၤတလဲၢ်, ဒီးဝဲတနီၤကစၢ်သးဘိယွၤဧၢ လဲၤဖံးလဲၤမၤတၢ်လၢထံဆၢကီၢ်ဆၢလၢထံဂၤကီၢ်ဂၤ, တနီၤထူစံးမၤဝဲဒ်လၢတၢ်ခိၣ်ဆူကနၣ်အံၤတၢ်မဲအံၤပလ့ၤသွဲၣ်, တနီၤလၢဆီၣ်ကရၢၢ်တၢ်ဖံးတၢ်မၤဒ်လၢတၢ်တတၢတနါသ့ၣ်တဖၣ်တၢ်ဟုၣ်တၢ်ဘျး, ဒီးပဒီပုၢ်ဝဲၢ်လၢမၤလၢသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ဆၢဂ့ၤဘၣ်ပဒီပုၢ်ဝဲၢ်ခွါ Walter ကထံၣ်က့ၤအဆီဂ့ၤဂ့ၤဘၣ်ဘၣ်, ဒ်န့ၣ်ပဒီပုၢ်ဝဲၢ်ခွါကတ့ၢ်ဝဲလၢတၢ်သိၣ်ကသီတၢ်ဘၣ်လီၤ တၢ်သိၣ်ကဆီတၢ်ကဘၣ်လီၤဘၣ်စးသး, ဒီးပဝဲခွါကိးသ့စၢၤ ဒီးပှၤမၤသကိးတၢ်ဒီးကိးဂၤဒဲး ကစၢ်ကဖံးဘၣ်မၤဘၣ်က့ၤတၢ်ဂ့ၤဘၣ်ဘၣ်, ဒီးပဒီပုၢ်ဝဲၢ်လၢမၤလၢသ့ၣ်တပှၢ်တၢ်ဖံးတၢ်မၤဒီးပူၤလၢဒီးတၢ်လံၣ်တၢ်လီ ပူၤလၢတၢ်တတၢတနါ ဒုးဆၢကတီၢ်ဘၣ်ဒီး company သ့ၣ်တဖၣ်လၢမၤသကိးတၢ်ကိးဒီးတၢ်သူၣ်အိၣ်သးအိၣ်ဒီးကဒိးန့ၢ်အဘူးလၢဂ့ၤဘၣ်ဘၣ်, ဆၣ်ဖိကီၢ်ဖိသ့ၣ်တဖၣ်ကအိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်လၢမၤတၢ်လၢ crane လၢလဲၤထီၣ်လၢသ့ၣ်တၢ်ဖံးတၢ်မၤဒီး chainsaw မူလၢတၢ်တလ့ၤတလဲၤ ဒီးတကးဒံးဘၣ်ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤဝံၤမၤစးထီၣ်တၢ်လဲၤတၢ်က့ၤ တနီၤလၢသိလ့ၣ် တနီၤလၢကဘီယူၤ တနီၤလၢစးသးလၢခူသူၣ်ကိၢ်တၢ်လဲၤ တနီၤထံတၢ်လဲၤ နကဆိၣ်ဂ့ၤသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဒီပုၢ်ဝဲၢ်လၢအိၣ်ဒီး appointment သ့ၣ်တဖၣ်တနံၤအံၤ ဘါထုကဖၣ်လၢကစၢ်နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ဒီး ဟ့ၣ်က့ၤအသးတၢ်စိတၢ်ကမီၤန့ၣ်တက့ၢ်. ပအိၣ်ဒီးပကီၢ်ပယီၤဘျၢထံခရံာ်ဖိတကးဒံးဘၣ် ပအိၣ်ဒီးပှၤကညီဘျၢထံကွ့ၡၢခိၣ်နၢ်သ့ၣ်တဖၣ် ပအိၣ်ဒီးကီၢ်ခိၣ်ကီၢ်နၢ်ကရူၢ်ခိၣ်နၢ်သ့ၣ်တဖၣ် ဘါထုကဖၣ်နကဆိၣ်ဂ့ၤသ့ၣ်ကိးဂၤဒဲး, ပအိၣ်ဒီးဒူသဝီသ့ၣ်တဖၣ် ဘၣ်သုးလီၢ်သုးကျဲဒ်မ့ၢ်ကယၤကီၢ် ဘါထုကဖၣ်လီၤ. ဆိၣ်ဂ့ၤဘၣ် ဆၣ်ဖိမုၣ်ခွါသ့ၣ်တဖၣ်လၢဘၣ်အိၣ်လၢတၢ်သုးလီၢ်သုးကျဲ ဒီးတကးဒံးဘၣ် ပဒီပုၢ်ဝဲၢ်လၢကီၢ်ဆီထံးသ့ၣ်တဖၣ် မ့ၢ်လၢကီၢ်ချၢ လွံၢ်ထူၣ် ကီၢ်ဖၣ်ပူၣ် တကးဒံးဘၣ်ကစၢ်လၢပကညီကီၢ်သ့ၣ်တဖၣ် နကဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဒံးဘၣ်လၢပအိၣ်လၢတီအူပူၤစ့ၢ်ကီးလၢဆံသၢမုၢ်လၢ်တကပၤ ကစၢ်သးအိၣ်တၢ်ဒုးကဲထီၣ်ကထီဘိလီၤ နကဆိၣ်ဂ့ၤဘၣ်န့ၣ်တက့ၢ်. အဃိကစၢ်ဧၢ ပထံၣ်ဘၣ်တၢ်လီၤပှီၢ်သ့ၣ်တဖၣ်ဒ်အါမးလီၤလၢနီၢ်ခိ, အဃိန့ၣ်လၢနီၢ်သးတဖၣ်ပကမၤဂ့ၤထီၣ်က့ၤ နီၢ်သးအတၢ်ကတဲာ်ကတီၤကသ့အီၤ မၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢ ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢကစၢ်သးဘိယွၤဧၢ လီၤဆီပှၤကလုာ်ပှၤကညီကမ့ၢ်ပှၤလၢထူၣ်ကဆှၣ်လီၤက့ၤအသးလၢကစၢ်ယွၤအမဲာ်ညါဒီးသ့ၣ်ညါက့ၤလၢပမ့ၢ်ကစၢ်အဖိဒီးကစၢ်ကပာ်ထီၣ်ထီက့ၤ ကညီမိၢ်ဖိလၢသ့ၣ်ညါကစၢ်ယွၤအဃိန့ၣ်တက့ၢ်. ပအိၣ်ဒီးပတံၤသရၣ်ဒိၣ်စၢ်မူလၢအိၣ်ဒီးသူၣ်တၢ်ဂံၢ်စၢ်ဘါစၢ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤလၢအဂီၢ်န့ၣ်တက့ၢ်. တကးဒံးဘၣ်ယွၤပကစၢ်ဧၢ ကွၢ်ဒီးတၢ်သးကညီၤဆူနၤဒီးဘါထုကဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ လါ February 14 သီ ပအိၣ်စ့ၢ်ကီးသးစၢ်သ့ၣ်တဖၣ်တၢ်မၤလိတၢ်ရဲၣ်တၢ်ကျဲၤ မုၢ်ယဲၢ်နံၤ ပအိၣ်စ့ၢ်ကီးဒီးတၢ်ဒုးတၢ်အတၢ်ထုကဖၣ်လၢလါ February အဂီၢ် တကးဒံးဘၣ်ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လါ March first week ပအိၣ်ဒီး Church Day ပှဲၤဒီး 23 ဂီၤတဂီၤလံ ကစၢ်ယွၤမ့ၢ်ဒၣ်နဘျုးလီၤ. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ပအိၣ်ဒီးခရံာ်တၢ်အိၣ်ဖှိၣ်တၢ်မၢလီၤသ့ၣ်တဖၣ်လၢ ဘၣ်ထွဲဒီးပဝဲသ့ၣ်တဖၣ်လၢကစၢ်ယွၤဟ့ၣ်သါပှၤလၢမ့ၢ်ကညီတ့ တၢ်မၢလီၤဒ်သရၣ်မုၣ်အိၣ်သ့ဒံး ဘၣ်ဆၣ်ကစၢ်တၢ်ခွဲးတၢ်ယာ်ဒ်တန့ၢ်ဒံးဘၣ်လၢလဲၤထီၣ်က့ၤလီၤ ဘၣ်ပှဲၤပှဲၤဒံးဘၣ်ဒ်သိး အ့ယွၤလ့တၢ်မၢလီၤစ့ၢ်ကီးဆိၣ်ဂ့ၤဘၣ်အီၤ သရၣ်မုၣ်လၢဟ့ၣ်လီၤသးဒ်ခဲက့ၤလၢတီအူလီၤ နကဆိၣ်ဂ့ၤဒီးပနၢ်မုၢ်တနံၤ တၢ်ဘၣ်လီၤဘၣ်စးကမၤသးဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်ဒီးခဲအံၤ အူယံာ်နီၢ်တၢ်မၢလီၤတဂၤလၢအဝဲဒ်ဘူးလီၤ. ဘၣ်ဆၣ်ကစၢ်ပှၤစူၢ်က့ၤနာ်က့ၤတၢ်တအိၣ်နီတဂၤဒံးဘၣ်ဒီးပှၤကလုာ်ဂၤ ပအိၣ်ဒံးဒီးကစၢ်ကလုာ်ဂၤသ့ၣ်တဖၣ်လီၤ. အဃိကစၢ်ဘါထုကဖၣ်လၢပတံၤဒဲး လၢဝဲဒၣ်ဘၣ်တီခိၣ်ရိၣ်မဲတၢ်ရဲၣ်တၢ်ကျဲၤတခါအံၤ, ဒီးတကးဒံးဘၣ်က့ၤဒ်ပပှ့ၤဟီၣ်ခိၣ်လံ ယဲၢ်လါဘၣ်ဒ်ပကဘၣ်ဟ့ၣ်အစ့လီၤ. အဃိကစၢ်သးဘိယွၤဧၢ, ပလိၣ်ဒံးကစၢ်တၢ် ကစၢ်ယွၤကတဲာ်ကတီၤန့ၢ်တၢ်ဆိၣ်လၢပဂီၢ်ဒီး ပကသူၣ်ထီၣ်န့ၢ်ခးတၢ်တဖျၢၣ် ပဆိကမိၣ် လၢတၢ်ဖီခိၣ်သရၣ်လၢကသိၣ်လိအကအိၣ် သရၣ်သမါလၢကသိၣ်လိအကအိၣ်ဒီးဟးခီတၢ်ဖီလာ်ဖိန့ၣ် သိၣ်လိဖိသၣ်သ့ၣ်တဖၣ်ဒီး မ့ၢ်စ့ၢ်ကီးတၢ်ဘူၣ်တၢ်ဘါလီၤ ပဆိကမိၣ်ဒ်လီၤ. အဃိကစၢ်သးဘိယွၤဧၢ, ပနာ်လၢကမ့ၢ်တၢ်လၢဟဲခီဖျိသးလၢကစၢ်နီၢ်နီၢ်, ဒီးကမ့ၢ်စ့ၢ်ကီးတၢ်သးခုကစီၣ်စးလီၤအသးဒီးသူၣ်လီၤစ့ၢ်ကီးအသးဒီးရၤလီၤဘၣ်စ့ၢ်ကီးတၢ်သးခုကစီၣ် လၢမဲာ်သကိးမဲာ်မ့ၢ်ဂ့ၤ, လၢကလံၤကျါမ့ၢ်ဂ့ၤ ကစၢ်ဧၢ သူပှၤပှဲၤဒ်ပတမ့ၢ်တၢ်နီတမံၤဘၣ်အဃိ ပသုတပာ်ထီၣ်ထီဘၣ်ပသးလၢတၢ်နီတမံၤအဃိတဂ့ၤ, လၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. ဒီးခဲအံၤကစၢ်ယူထီၣ်ထီဝဲခရံာ်တၢ်အိၣ်ဖှိၣ်န့ၣ် တမ့ၢ်လၢပဃိဘၣ် မ့ၢ်ဒၣ်ကစၢ်ယွၤပၢနုာ်အကလုၢ်ကထါ လၢတဂၤဘၣ်တဂၤ ကစၢ်ဖိမုၣ်ခွါအပူၤဒီး ကစၢ်ယွၤပာ်ထီၣ်ထီအကလုၢ်ကထါ ဒ်ကစၢ်ကလုၢ်ကထါစံးဝဲဒၣ်အသိး, ယကလုၢ်ကထါမ့ၢ်ဝါဟီၣ်ခိၣ်မး တၢ်ကတၢၢ်ကမၤသးအဃိန့ၣ် ဒ်ကစၢ်ကလုၢ်ကထါအသိးန့ၣ် ကစၢ်ယွၤပာ်ထီၣ်ထီအကလုၢ်ကထါဒီးပဝဲပပာ်စ့ၢ်ကီးအဃိန့ၣ် တၢ်ဘျုးလီၤ. မ်ပသုတဆိကမိၣ်ပမၤကစၢ်ယွၤအတၢ်မၤအဃိမး ကစၢ်ယွၤတၢ်မၤလၢထီၣ်ပှဲၤထီၣ်တဂ့ၤ, လၢကစၢ်ယွၤအတၢ်မၤအပူၤပပာ်ဘၣ်အဃိန့ၣ် ပကသးခု သုတပာ်ထီၣ်ထီဘၣ်ပသးနီတစဲးတဂ့ၤ. ဒ်န့ၣ်အသိး ပသုတပာ်ကဖၢလၢဒီး မၤကမၣ်ဘၣ်စ့ၢ်ကီး ပကစၢ်ယွၤအတၢ်ရဲၣ်တၢ်ကျဲၤတဂ့ၤ. အဃိတနံၤအံၤ ကစၢ်ခရံာ်တၢ်အိၣ်ဖှိၣ်တဖု ခရံာ်မ့ၢ်ပခိၣ်, ပဝဲသ့ၣ်တဖၣ်ကလဲၤသကိးတၢ်လၢတၢ်မၤသကိးတၢ်လၢလီၢ်ကျဲ သနၢၣ်ဒၣ်ဝဲလၢကစၢ်ဟ့ၣ်သါပှၤတၢ်လၢ် ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ လၢယွၤအဂီၢ် ပကမၤလၢတၢ်သးအိၣ်နီၢ်နီၢ်, ဒီးကစၢ်ဧၢ ဆိၣ်ဂ့ၤဘၣ်ကစၢ်ဖိမုၣ်ခွါလၢအဟ့ၣ်လီၤသးဒီးမၤသကိးတၢ် တနီၤလၢတၢ်မၤဘူၣ်မၤတီၢ်, တနီၤလၢတၢ်ထုကဖၣ်, တနီၤလၢဆံဆဲၣ်ပူ, တနီၤလၢတၢ်သးဆိ, တနီၤလၢကစၢ်လါလဲအဆိကတၢၢ်ဒၣ်လဲာ်သ့ၣ်တဖၣ်အိၣ်. အဃိကစၢ်ဧၢ ပမၤသကိးတၢ်အံၤ ပထံၣ်ဘၣ်လၢသနၢၣ်ဒ်တဒ်သိး ဒီပုၢ်ဝဲၢ်တနီၤ ဆှၢလီၤတၢ်မၤမၤတီၢ်လၢဖိလံၤသ့ၣ်တဖၣ်ဟဲအိၣ်ကဒုသ့ၣ်တဖၣ်အဂီၢ် အဃိကစၢ်ဧၢ သ့ၣ်ကဘၣ်ဆိၣ်ဂ့ၤဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်ကဘၣ်ဆိၣ်ဂ့ၤ ပဝဲလၢကစၢ်သးဘိယွၤဧၢ, ကစၢ်ယွၤပာ်ဖှိၣ်ပှၤ, ဃုာ်ဒီးပဒီပုၢ်ဝဲၢ်လၢအိၣ်ဒုသ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢမူသူၣ်လီၤသးလၢထံနံၤ, ဒီးအိၣ်ဒီးအလၣ်သံကစဲး, ဒီးကဲထီၣ်ဝဲဒၣ်တၢ်အိၣ်ကဒု, ဒီးကစၢ်သးဘိယွၤ ပကမ့ၢ်ပှၤသ့ၣ်တဖၣ်လၢသးထီၣ်လၢကိးဆၢကိးကတီၢ်ဒဲး ကန့ၢ်ကသ့အီၤ, မၤစၢၤဘၣ်နတၢ်အိၣ်ဖှိၣ်တဖုအံၤဃုာ်ဒီး ခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ်တက့ၢ်. ယွၤပကစၢ်ဧၢ, စံးဘျုးနၤဒိၣ်မးလၢတနံၤအံၤ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤကိးဒံနီၢ်ဂၤဒဲးလၢ သရိာ်စိမိၤပူၤဒီး လၢ line ဖီခိၣ်, လၢ Zoom meeting ပူၤ, လၢ Facebook live stream, လၢ YouTube ကိးဒံနီၢ်ဂၤဒဲး ဆိၣ်ဂ့ၤဝဲသ့ၣ်, ဒီးပဆၢပကတီၢ်ခဲအံၤ တဒ်သိးပဝဲပအိၣ်ခဲအံၤ တၢ်ဟဲက့ၤကိၢ်ထီၣ်တစဲးလံ. ဘၣ်ဆၣ်ပဒီပုၢ်ဝဲၢ်တနီၤဘၣ်လဲၤခီဖျိတၢ်ခုၣ်, တနီၤဘၣ်လဲၤခီဖျိတၢ်ကိၢ်အိၣ်ဝဲဒၣ်လီၤ. ဒ်လဲၣ်ဂ့ၤကစၢ်ဧၢ, လၢတၢ်အိၣ်သးခဲလၢာ်ဖီခိၣ် ပစံးဘျုးကစၢ်ယွၤ လၢမၤတၢ်အဂ့ၤကတၢၢ်, တနံၤဘၣ်တနံၤဒီးပာ်လီၤပှၤတၢ်လီၢ်အဘၣ်ကတၢၢ်လၢနီၣ်ထိၣ်ပျံၤလၢအလီၤဘၣ်ယဂီၢ်မ့ၢ်တၢ်အမုာ်အသိးန့ၣ်, ပကမူလၢကစၢ်အလၤကပီၤအဂီၢ်ဒီး ယွၤကပၢတၢ်လၢပပူၤမျးကယၤပှဲၤပှဲၤကသ့ လၢကစၢ်ကဆိၣ်ဂ့ၤဘၣ်တနံၤညါအံၤ, ပဝဲကစၢ်ဖိမုၣ်ဖိခွါလၢအးလီၤသးလၢကစၢ်အမဲာ်ညါ ဟဲလၢကစၢ်အိၣ်ဒုးကအိၣ်ဒီးတၢ်ဝံတၢ်ယိးဂၤမျိုးဂၤမျိုးလီၤ. တၢ်ကီတၢ်ခဲကအိၣ်ဂၤမျိုးဂၤမျိုးလီၤ. ဘၣ်ဆၣ်တနံၤအံၤ တၢ်ဟးထီၣ်ဝဲဒၣ်လၢသရိာ်စိမိၤပူၤအံၤ, လၢတၢ်ဘူၣ်တၢ်ဘါအချၢန့ၣ် ပကမၤန့ၢ်ကစၢ်ယွၤတၢ်အၢၣ်လီၤကိးဒံနီၢ်ဂၤဒဲးဒီးထူၣ်ဖျဲးဒီး, ဒီးအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလၢတၢ်အိၣ်မူတၢ်ဟူးတၢ်ဂဲၤ ခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ် နးတၢ်နၢ်ဟူ ထးခိၣ်တၢ်စံးတၢ်ကတိၤ သးတၢ်ဆိကမိၣ် သွံၣ်တၢ်ဖံးတၢ်မၤ ခီၣ်တၢ်ထွဲခဲလၢာ်ကသ့အီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မိၢ်လံာ်စီဆှံကၠိသ့ၣ်တဖၣ်န့ၣ်တက့ၢ်. ကစၢ်ဧၢ, နွံလၢကဟဲအံၤ first week န့ၣ်မ့ၢ်ဒၣ် ခဝ့ၡၢၣ်ကျဲစၢးကရၢအမုၢ်နံၤလီၤ. အိၣ်ဒီးပှၤလၢကလဲၤလၢခၢၣ်စးသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ပကွၢ်ဒီးတၢ်သးကညီၤဆူနၤလီၤ. စံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. ပမ့တမ့ၢ်တၢ်နီတမံၤဘၣ်ဆၣ်, ပသးခုလၢပတမ့ၢ်တၢ်နီတမံၤအဃိလီၤ. ဘၣ်ဆၣ်တနံၤအံၤ ပကပာ်ဖှိၣ်ပသး လၢအမ့ၢ်ဝဲဒၣ်တၢ်သ့တၢ်လၢာ်တဂၤအလီၢ်ခံ, ဒီးကစၢ်ယွၤအတၢ်ဆှၢအံၤပကပိာ်, ပကလဲၤဒ်ယွၤအလၤကပီၤကအိၣ်ဖျါထီၣ်, တနံၤအံၤကတိၤတၢ်ဒီးပှၤ, ဒီးပကတိၤစ့ၢ်ကီးတၢ်ဒီးကစၢ်ယွၤလၢတၢ်အိၣ်သးခဲလၢာ်အဖီခိၣ်ကသ့, မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်တနံၤအံၤ ပှၤလၢအဟ့ၣ်လီၤသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဆိၣ်ဂ့ၤပှၤကလုာ်ပှၤကညီသ့ၣ်တဖၣ်, ကမ့ၢ်ပှၤလၢအမဲာ်အိးထီၣ်က့ၤလၢတၢ်သ့ၣ်ညါထူသ့ၣ်ညါယွၤဒီး ဆီၣ်လီၤက့ၤသးကစၢ်အမဲာ်ညါန့ၣ်တက့ၢ်. ထံကီၢ်လၢကစၢ်ယွၤပာ်လီၤပှၤခိၣ်နၢ်တအိၣ်ဘၣ်. မ်ခရံာ်မ့ၢ်ဝဲဒၣ်ပခိၣ်ပနၢ်လၢဆှၢပှၤ, ဒီးထံကီၢ်တဘ့ၣ်ကမ့ၢ်က့ၤကီၢ်ပယီၤလၢခရံာ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, တၢ်ခဲလၢာ်အဖီခိၣ် ပစံးဘျုးကစၢ်ယွၤ, လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, ဒီးတနံၤအံၤဂၢ်လီၤသးလၢကစၢ်အမဲာ်ညါအကျါန့ၣ် ဖိခွါသ့ၣ်အိၣ်ဒၣ်, ဒီးတံၤသကိးသ့ၣ်တဖၣ်အဝဲသ့ၣ်အိၣ်ဒီး field trip လၢအတၢ်လဲၤလၢကၠိပျၢ်ကသူၣ်ဆၢကတီၢ်စ့ၢ်ကီးလီၤ. အိၣ်ဒီးဖိလံၤသ့ၣ်တဖၣ်လၢ အိၣ်ဒီးတၢ်ဒိးစဲးသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ဃ့သကွံာ်ညါထီၣ်တၢ်, ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢ ကကိးထီၣ်က့ၤသးလၢ ဒူၣ်ဖိထၢဖိကအိၣ်ဘၣ်ဒ်သိးလၢထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီး, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ကွၢ်ဒီးတၢ်သးကညီၤဆူနၤ, ဒီးဘါထုကဖၣ်စံးဘျုးက့ၤယွၤ, တမ့ၢ်လၢပဂ့ၤအဃိ ပဃ့ပသ့ၣ်တၢ်အါကံ, ပတကြၢးဃ့တၢ်နီတမံၤဘၣ်. ဘၣ်ဆၣ်တနံၤအံၤကစၢ်ဧၢ, ပတၢ်ဂ့ၢ်တၢ်ကျိၤမး ပမ့ၢ်တတဲဘၣ်ကစၢ်ယွၤ ပသးတဲမတၤလဲၣ်. အဃိကစၢ်ဧၢ, တနံၤညါအံၤ ပဘၣ်တဲယ့ၣ်ၡူး ပတၢ်ကီတၢ်ခဲခဲလၢာ်လၢအဝဲဒၣ်မၤစၢၤပှၤသ့အဃိန့ၣ်, တၢ်လၢသုတဲပှၤဂၤတဖၣ် သုမ့ၢ်တဲယွၤလၢမူခိၣ်ထး အါဘျီသုသးကခုဒိၣ်မးဒီးသုကစံးလၢယွၤမၤစၢၤယၤအဃိန့ၣ်, တနံၤညါအံၤ ပထိၣ်ကဆှးလီၤပသးလၢကစၢ်ယွၤအမဲာ်ညါ, ဒီးတၢ်လၢပဖံးမၤအီၤခဲလၢာ်ကမ့ၢ်လၢယွၤအလၤကပီၤအဂီၢ်န့ၣ်, တနံၤညါအံၤဒ်ကစၢ်အကလုၢ်ကထါစံးဘၣ်သုမ့ၢ်ဘါထုကဖၣ်လၢယမံၤ ယကဒိကနၣ်လီၤ. အဃိထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ, ဘါထုကဖၣ်လုၢ်ထီၣ်အးလီၤသးလၢကစၢ်ယွၤအမဲာ်ညါ, ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. ဒီးမ်နဘံၣ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢအချၢစ့ၢ်ကီး ဖဲဒၣ်နသးတက့ၢ်. အဃိလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ဘျါလၢပကမၤ ဒ်ပျၢ်ယပှၤကမၣ် အိၣ်ဒီးပှၤအသိးတက့ၢ်. ဒ်လဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ဆၢကလးပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မဲာ် လၢတၢ်ပတၢ်ဘၣ်ဆၢဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, ပမ့ၢ်ထံၣ်လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပဒိၣ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢဒုးလၢထီၣ်ပှဲၤထီၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပဒိးပၢဒိးဆှၢပသးလၢခရံာ်, ဘါထုကဖၣ်လၢခရံာ်အမံၤ, ဒီးတနံၤညါအံၤ ဒုးဂဲၤဆၢထၢၣ်က့ၤပှၤလၢဘၣ်ဆူးဘၣ်ဆါသ့ၣ်တဖၣ်လၢခရံာ်အမံၤ, ယွၤအတၢ်လၢတၢ်ပှဲၤအံၤ ကလီၤဘၣ်လၢပကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဆူးဘၣ်ဆါကအိၣ်ဆူၣ်အိၣ်ချ့ထီၣ်က့ၤ, ဘၣ်စၢဃာ်ကထူၣ်ဖျဲးထီၣ်က့ၤ, တၢ်ဝံတၢ်ယိးသ့ၣ်တဖၣ်ကစၢ်ကမၤဖှံဒီး အဒိၣ်ကတၢၢ်ကစၢ်ဖိမုၣ်ဖိခွါလၢချုးန့ၣ် နံၤအိၣ်ဖျဲၣ်ဆၢက့ၤကိးဂၤဒဲးကသးခုဒီးမၤလၤကပီၤကစၢ်ယွၤအါထီၣ်, တနံၤအံၤပှဲၤလၢအိၣ်လၢကစၢ်မဲာ်ညါလၢဆှၢပှၤလၢကစၢ်အကလုၢ်ကထါလၢတနံၤအံၤ တီခိၣ်ရိၣ်မဲပှၤကိးဒံနီၢ်ဂၤဒဲးအလိၤ, ဒီးပှဲၤလၢဘူၣ်ထီၣ်ဘါထီၣ်ကစၢ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုး.